လၢအဂ့ၤ, နံၤလၢအဂ့ၤ, နၤလၢအဂ့ၤကိးဂၤဒဲး. အခါအံၤ ပတူၢ်လိာ်မုာ်ဘၣ်ကဒီး ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢ Rain Gold Karen Story Channel န့ၣ်လီၤ. တချုးလၢပလဲၤလၢပတၢ်တဲအံၤဒံးဘၣ်ဒီး ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ် ဒိကနၣ်ဘၣ် Rain Gold Karen Story Channel အံၤန့ၣ် မ့ၢ်ဘၣ်သူၣ်ဘၣ်သးန့ၣ်ဒီး ဟ့ၣ်ဂံၢ်ဟ့ၣ်ဘါပှၤလၢ subscribe, like ဒီး share ဒီး comment သ့န့ၣ်လီၤ. တၢ်တဲဖိလၢယကတဲအီၤအခါအံၤန့ၣ် အခိၣ်တီမ့ၢ်ဝဲဒၣ် ဒီမိၢ်ဝၤခံဂၤ သံဆူၣ်သံကၠီၤဒီး မၤတၢတၢ်န့ၣ်လီၤ. ကဲ, ပကစးထီၣ်လဲၤလၢပတၢ်တဲန့ၣ်လီၤ. ကိးကၠီၤကၠံတဂၤ မ့ၢ်ဝဲဒၣ်သံးကစၢ်န့ၣ်လီၤ. စးထီၣ်လၢဂီၤခီတုၤလီၤလၢမုၢ်ဟါလီၤန့ၣ်န့ၣ် တဖံးတၢ်တမၤတၢ်နီတမံၤဘၣ်ဒီး အီဝဲဒၣ်ထဲသံးလဲၤလဲၤန့ၣ်လီၤ. ကိးကၠီၤအမါန့ၣ်န့ၣ် အမံၤမ့ၢ်ဝဲဒၣ်မံတၢ်န့ၣ်လီၤ. မံတၢ်န့ၣ် ခီဖျိလၢအဝၤအီသံးအဃိသတးန့ၣ်န့ၣ်နီၤ, အကစၢ်န့ၣ်န့ၣ် ဒီးဟၢဖၢတဖျၢၣ် တီထီၣ်ဝဲဒၣ်တၢ်ဒိးတၢ်လၣ်ဖိ တၢ်ဖံးတၢ်ညၣ်ဖိတစဲးတမှဲးဒီးနီၤ, ဟးတီဆါဝဲဒၣ် စးထီၣ်လၢဂီၤခီတုၤလီၤလၢမုၢ်ဟါ, တၢ်စူၤအီၤဒီးလဲၤ, တၢ်ကိၢ်အီၤဒီးလဲၤ, တၢ်ချံၣ်အီၤဒီးလဲၤန့ၣ်လီၤနီၤ. ကစၢ်န့ၣ်န့ၣ် တအိၣ်ဘှံးအိၣ်သါဘၣ်ဝဲဒၣ်နီတစဲးဘၣ်န့ၣ်လီၤ. မံတၢ်တဂၤ အဒၢပှၢ်ထီၣ်လံနီၤ, ကအိၣ်ဝဲဒၣ်လၢ 7 လါလံန့ၣ်လီၤ. ဘၣ်ဆၣ်သနာ်က့ မံတၢ်တဂၤ တဲအဝၤနာ်ဂ့ၤသ့ၣ်န့ၣ် တဲဝဲဒၣ်တန့ၢ်ဘၣ်နီၤ. တဲဝဲဒၣ်တနံၤဘၣ်တနံၤ တနံၤဘၣ်တနံၤန့ၣ် ခါသဘှဲပၢၤလၢာ်လံ, အဝၤတဂၤအီသံးဒ်အလီၢ်လီၢ်လီၤအဃိသတးန့ၣ်န့ၣ်နီၤ. မံတၢ်တဂၤဒၢပှၢ်ထီၣ်လံ ဘၣ်ဆၣ်သနာ်က့န့ၣ်န့ၣ် ဘၣ်ဟးတီဆါဒံးတၢ်ဒိးတၢ်လၣ်တၢ်ဖံးတၢ်ညၣ်ဖိဒံးန့ၣ်လီၤ. အဆွေအမျိုးအီၤဒီးတအိၣ်လၢသဝီတဖျၢၣ်အံၤပူၤဘၣ်. အဘူးတံၢ်ဆွေမျိုးသ့ၣ်တဖၣ်န့ၣ်န့ၣ် အိၣ်လၢသဝီလၢဃၣ်ဃၢၤလၢတၢ်လီၢ်လၢယံၤဒီးအီၤန့ၣ်လီၤ. ဟးဆါတၢ်မ့ၢ်ဝံၤ မ့ၢ်ဟဲက့ၤတုၤလၢဟံၣ်န့ၣ်န့ၣ် တအိၣ်ဘှံးအိၣ်သါဘၣ်ဒံးဘၣ်. ဘၣ်ဖီဒီးဘၣ်တံၤဒီး မ့ၢ်ဘျီဒ်န့ၣ်န့ၣ်နီၤ အဝၤကၠီၤကၠံတဂၤအံၤန့ၣ်န့ၣ် ဃ့သံးပှ့ၤ အဝဲမ့ၢ်တဟ့ၣ်လီၤဘၣ်န့ၣ်န့ၣ်နီၤ အဝၤန့ၣ်မၤဒၢၣ်မၤလီၤပၠးအီၤဒံး. မံတၢ်တဂၤ လီၤသးကညီၤဒိၣ်မးန့ၣ်လီၤ. ဘၣ်တနံၤန့ၣ်န့ၣ် ကိးကၠီၤကၠံဧၢ, ယဟၢဖၢအံၤဒုး ဒ်ယံာ်ဒ်ဘၣ်ထီၣ်လီၤဘၣ်ဒီး, ဘၣ်ဒီးယကိးပျဲလီၤဟးသုကိးကၠီၤကၠံ, ယၤဒုးယဟးတီဆါတၢ်တကဲလၢၤဘၣ်. ကိးကၠီၤကၠံဧၢ, နၤတဂၤနဃုဖံးဃုမၤပၠးဝဲတၢ်ဖံးတၢ်မၤလၢသဝီပူၤတခါခါမး. မံတၢ်န့ၣ်န့ၣ် ခီဖျိလၢတဲဘၣ်အဝၤဒ်န့ၣ်အဃိန့ၣ် အဝၤကိးကၠီၤကၠံတဂၤ ဒဲပသ့ဝဲအမဲာ်ထံၣ်န့ၣ်န့ၣ်နီၤ, ဟံၣ်ကပီၤဟံၣ်ကပၤသ့ၣ်တဖၣ်န့ၣ် ကွၢ်တမုာ်လၢၤဘၣ်ဒီး ဘၣ်ဟဲဖ့ၣ်ထုးဝဲဒၣ်န့ၣ်လီၤ. မံတၢ်န့ၣ်န့ၣ်နီၤ ခီဖျိလၢအဝၤကိးကၠီၤကၠံန့ၣ် ဒဲအမဲာ်အတူၢ်ဝဲတကဲလၢၤဘၣ်အဃိသတးန့ၣ်န့ၣ်နီၤ, တဲထီၣ်ဝဲဒၣ်လၢ ကိးကၠီၤကၠံဧၢ, ယပီနၤတကဲလၢၤဘၣ်နီၤ. ခီဖျိလၢအဝဲတဲဘၣ်အဝၤဒ်န့ၣ်အဃိသတးန့ၣ်န့ၣ် အဝၤတဂၤ တဖိထူဝဲအီၤတထံၣ်န့ၣ်နီၤ, မံတၢ်တဂၤ လီၤတဲာ်ဝဲဒၣ်လၢဟံၣ်ဖီလာ်န့ၣ်လီၤ. စးထီၣ်ဖဲန့ၣ်န့ၣ်နီၤ, မံတၢ်န့ၣ်န့ၣ် အဖိလီၤတဲာ်ဝဲဒၣ်န့ၣ်လီၤ. မံတၢ်အဖိလီၤတဲာ်အဖိဟးဂီၤအံၤန့ၣ်န့ၣ် မ့မ့ၢ်လၢအဝၤကိးကၠီၤကၠံဟီဒုန့ၣ်န့ၣ် လီၤဂာ်လၢအသးခုဒိၣ်မးလီၤနီၤ, အမါအဖိလီၤတဲာ်န့ၣ်န့ၣ်. ဘၣ်မနုၤဃိလဲၣ်န့ၣ်န့ၣ် အမါမ့ၢ်က့ၤဆါက့ၤတၢ်န့ၣ်န့ၣ် ကိးကၠီၤကၠံတဂၤ အိၣ်တကူးတၢ်ဒီးဃ့စ့ဘျီဒုန့ၣ် အီသံးလီၤတမ့ၢ်ဧါ. ဘၣ်တနံၤန့ၣ်န့ၣ်နီၤ, မံတၢ်န့ၣ်န့ၣ် အဝၤကၠီၤကၠံတဟးက့ၤဒံးဘၣ်အဃိသတးန့ၣ်န့ၣ် အဝဲလဲၤအိၣ်ခိးဝဲဒၣ်လၢကျဲခိၣ်ထီၣ်န့ၣ်လီၤ. ဖဲန့ၣ်ဆၢကတီၢ်န့ၣ်န့ၣ်နီၤ, လၢကျဲခိၣ်ထီၣ်အကပၤန့ၣ်န့ၣ် အိၣ်ဝဲဒၣ်ဒီးတမၢ်ထူၣ်တထူၣ်န့ၣ်လီၤ. အဝဲနၢ်ဟူဝဲဒၣ်ဖိသၣ်ဟီၣ်သီၣ်လၢတမၢ်တထူၣ်အံၤန့ၣ်လီၤ. မံတၢ်န့ၣ်နီၤ, ခီဖျိလၢအဝဲနၢ်ဟူဝဲဒၣ်ဖိသၣ်ဟီၣ်သီၣ်လၢတမၢ်တထူၣ်အံၤအဃိသတးန့ၣ်န့ၣ် အဝဲလဲၤဃုကွၢ်ဝဲဒၣ်လီၤနီၤ. အဝဲဟးဃုဝဲဒၣ်လဲၤလိာ်ဘၣ်ဆၣ်သနာ်က့န့ၣ် အဝဲတထံၣ်ဖိသၣ်နီတဂၤဘၣ်. မ့ၢ်ဝံၤဘျီဒုန့ၣ်န့ၣ်နီၤ, အသးသ့ၣ်တဖၣ်န့ၣ်ချံၣ်လီၤဒီး လီၤဂာ်ဒ်သိးအစုကံၢ်ထီၣ်ဒီးအခိၣ်ကဖီနၢ်ကဖီထီၣ်အဃိသတးန့ၣ်န့ၣ် မံတၢ်တဂၤပျံၤတၢ်ဘျီဒုဒီး တအိၣ်ခိးအဝၤလၢၤဘၣ်ဒီး ဟးက့ၤက့ၤဝဲဒၣ်လၢအဟံၣ်န့ၣ်လီၤ. တၢ်တနၤန့ၣ်န့ၣ် ကၠီၤကၠံတဟးက့ၤဘၣ်. ကၠီၤကၠံန့ၣ် ဒိဝဲဒၣ်ဖဲလၢသဝီဃၣ်ဃၢၤတဖျၢၣ် လၢပှၤသံအဟံၣ်န့ၣ်လီၤ. အဝဲတဟးက့ၤဘၣ်အဂ့ၢ်န့ၣ်န့ၣ် အဝဲမၢဝဲဒၣ်ပှၤသဝီဖိတဂၤ က့ၤတဲဘၣ်အမါန့ၣ်လီၤ. မုၢ်နၤခီ 11 နၣ်ရံၣ်ဘၣ်လံ. မံတၢ်သ့ၣ်အိၣ်အယၤကွဲး အအိၣ်သူၣ်လီၤအဟံၣ်အံၤန့ၣ်န့ၣ် ကဲဝဲဒၣ်ကၠူကၠီၤယၤကွဲးမ့ၢ်နီၤ, တၢ်လီၢ်တၢ်ကျဲလၢခီပညီန့ၣ်န့ၣ် တယါတဝ့ၤဘၣ်, ဟီၣ်ခိၣ်အလံာ်အလဲၢ်တအိၣ်ဘၣ်ဒီး နၤဟဲအိၣ် ယၤဟဲအိၣ်, နၤဟဲသူၣ်လီၤဟံၣ် ယၤဟဲသူၣ်လီၤဟံၣ်ဒီး ဆၢကတီၢ်မ့ၢ်ဘၣ်ဘျီဒုန့ၣ်န့ၣ်နီၤ, ပှၤကစိာ်ကစၢ် မ့ၢ်ဟဲထဲလီၤတၢ် မ့ၢ်မၤလီၤတၢ်သ့ၣ်န့ၣ်န့ၣ် အသ့ၣ်ဝဲကဘၣ်သုးလီၢ်သုးကျဲဒီးကဘၣ်ပျီဝဲဒၣ်ခဲလၢာ်န့ၣ်လီၤ. ခီဖျိလၢအကဲဝဲဒၣ်ကၠူကၠီၤယၤကွဲးနီၤ, ကၠူကၠီၤတၢ်လီၢ်အဃိသတးန့ၣ်န့ၣ် အသ့ၣ်ဝဲသူၣ်လီၤဝဲသူၣ်လီၤအိၣ်ဝဲဒၣ်အဟံၣ်န့ၣ်န့ၣ်နီၤ, လၢစံာ်ပျီကပၤန့ၣ်လီၤ. အသ့ၣ်ဝဲဟံၣ်တဖျၢၣ်ဒီးတဖျၢၣ်န့ၣ်န့ၣ် မ့ၢ်ကိးကၠိလိာ်သးမးန့ၣ် တနၢ်ဟူဘၣ်. မံတၤတဂၤနီၤ, မၤတဘၣ်ဘၣ်, အဝၤတဟးက့ၤဘၣ်ဘျီဒုဒီး ပာ်လီၤသးလၢကမံလီၤယၤဒီး ဖဲလၢအကမံဆၢကတီၢ်န့ၣ်န့ၣ်နီၤ, မံတၤန့ၣ် အနၢ်ဟူဘၣ်ကဒီးဝဲဒၣ် ဖိသၣ်ဟီၣ်သီၣ်န့ၣ်လီၤ. မံတၤန့ၣ်နီၤ, ခီဖျိလၢအဝဲနၢ်ဟူဝဲဒၣ်ဖိသၣ်ဟီၣ်သီၣ်အဃိသတးန့ၣ်န့ၣ် ဟံးထီၣ်ဝဲဒၣ်တၤမံဒီး ဟးလ့ကွၢ်ဝဲဒၣ်န့ၣ်လီၤ. ဖဲန့ၣ်ဆၢကတီၢ်န့ၣ် ဖိသၣ်ဟီၣ်သီၣ်အံၤန့ၣ် လီၤမၢ်ကဒီးဝဲဒၣ်န့ၣ်လီၤ. ဖဲစံာ်ပျီကပၤအံၤန့ၣ် ကလဲၤထံၣ်ဒီးဖိသၣ်ဖဲလဲၣ်, မ့ၢ်ဖိသၣ်ဟဲဟီၣ်သီၣ်ဒီးဖဲလဲၣ်. မံတၤန့ၣ်န့ၣ်နီၤ, အတၢ်ဆိကမိၣ်သ့ၣ်တဖၣ်န့ၣ်န့ၣ် ဒံဝံၤဒံဝီၤဝဲဒၣ်န့ၣ်လီၤ. မံတၤဝၢ်လီၤလၢပ့ၣ်ပိာ်ပူၤဒီး ပာ်လီၤသးလၢကမံန့ၣ်လီၤ. ဖဲန့ၣ်ဆၢကတီၢ်န့ၣ်န့ၣ်နီၤ, ဖိသၣ်တဂၤဟီၣ်သီၣ်ထီၣ်ကဒီးဝဲဒၣ်န့ၣ်လီၤ. တဘျီညါအံၤဒုး မံတၤတဂၤ အခိၣ်ကဖီနၢ်ကဖီဒီးအစုကံၢ်သ့ၣ်တဖၣ်ထီၣ်ဝဲဒၣ်န့ၣ်လီၤ. အဝၤကၠီၤကၠံအီၤဒီးတအိၣ်, လၢစံာ်ပျီနံၤန့ၣ်န့ၣ် အိၣ်ဝဲဒၣ်ထဲအသ့ၣ်ဝဲဟံၣ်တဖျၢၣ်န့ၣ်လီၤ. မံတၤတဂၤကဘၣ်မၤမနုၤဒ်လဲၣ်. မံတၤ တဖိလုာ်ဒီးယၣ်ဒီးခိၣ်ဒီးနၢ်ခဲလၢာ်န့ၣ်လီၤ. မံတၤ လၢယၣ်ကတၢၢ်လးပူၤန့ၣ်န့ၣ် အဝဲကနၣ်ထံတၢ်န့ၣ်လီၤ. မ့ၢ်ဖိသၣ်ဟီၣ်ကသီဒီးယၤယၤဒီးနီၤ, ဘၣ်ဆၣ်သနာ်က့န့ၣ်န့ၣ် မံတၤတနၢ်ဟူဝဲဒၣ်ဖိသၣ်ဟီၣ်သီၣ်လၢၤဘၣ်. မံတၤတဂၤ မ့ၢ်အနၢ်လီၤအမံကမၣ်သးစ့လဲၣ်မး အကစၢ်တသ့ၣ်ညါလီၤအသးဘၣ်. တၢ်တနၤဃီဃီအံၤလီၤ, မံတၤန့ၣ်န့ၣ် အမံမီၢ်ဝဲဒၣ်တၢ်မံမီၢ်တခါန့ၣ်လီၤ. လၢအတၢ်မံမီၢ်ပူၤန့ၣ်န့ၣ် အဝဲမံမီၢ်ဝဲဒၣ်ဖိသၣ်တဂၤဟဲအိၣ်ဖျါထီၣ်လၢအမဲာ်ညါဒီး အတၢ်ဟဲကိးပၢၢ်ထီၣ်အီၤလၢ မိၢ်ဧၢ, မိၢ်ဧၢန့ၣ်လီၤ. မံတၤတဂၤ အဖုးသ့ၣ်နီၣ်ထီၣ်သးလၢအတၢ်မံပူၤဒီး လၢအညိၣ်လီၤအခီၣ်တကပၤန့ၣ်န့ၣ် အဝဲထံၣ်ဝဲဒၣ်ဖိသၣ်တဂၤန့ၣ်လီၤ. ဖိသၣ်တဂၤအံၤ အတၢ်တဲအီၤ, မိၢ်ဧၢ, ယန့ၢ်အခွဲးလၢယကကဲထီၣ်ဘၣ်ပှၤကညီ, ဘၣ်ဆၣ်သနာ်က့န့ၣ်န့ၣ် ယတန့ၢ်ဘၣ်အခွဲးလၢယကအိၣ်မူဘၣ်ဘၣ်. ခီဖျိလၢယပၢ်မၤသံယၤအဃိသတးန့ၣ်န့ၣ် ယဘၣ်သံလီၤမိၢ်ဧၢ. အခါအံၤယတစိာ်ဒံးဘၣ်မိၢ်ဧၢ. ခီဖျိလၢနသုတမၤဘူၣ်မၤဘါန့ၢ်ယၤဘၣ်, ခီဖျိလၢနသုတကိးန့ၢ်ယၤအမျၢ်နီတမံၤဘၣ်အဃိသတးန့ၣ်န့ၣ် ယတစိာ်တလိာ်ယလဲၤတဘၣ်က့ၤတဘၣ်နီတကၠိၢ်ဘၣ်. သုဆိကမိၣ်လၢအီၤ တမ့ၢ်ကဲထီၣ်ပှၤကညီဒံးဧါ, လီၤတဲာ်ဟးဂီၤလၢဟၢဖၢပူၤလီၤဒီး, အဃိသတးန့ၣ်န့ၣ် နသုတမၤဘူၣ်မၤဘါန့ၢ်ယၤနီတမံၤဘၣ်န့ၣ်, နီၢ်ကီၢ်ကၢ်န့ၣ်မိၢ်ဧၢ, ယကဲထီၣ်ပှၤကညီလံ, မၤဘူၣ်မၤဘါန့ၢ်ယၤအီၤ, ယအဲၣ်ဒိးစိာ်လိာ်သးလံ. ဘျီဒုန့ၣ်ယၤမိၢ်, ယၤန့ၣ်ယၤ ယလဲၤအီၤဒီးတဘၣ် က့ၤအီၤဒီးတဘၣ်, ယကအိၣ်ဂီၢ်တၢ်လီၢ်တၢ်ကျဲအီၤဒီးတအိၣ်, နးဒိၣ်မး ကီခဲဒိၣ်မးလီၤမိၢ်ဧၢ. အခါအံၤန့ၣ်န့ၣ် ယဟးအိၣ်တဘၣ်နီတကၠိၢ်ဘၣ်အဃိသတးန့ၣ်, ယဘၣ်အိၣ်ဝဲဒၣ်လၢသဝီခိၣ်ထီးတမၣ်တထူၣ်အလိၤန့ၣ်န့ၣ်မိၢ်. ဖိသၣ်န့ၣ်န့ၣ် ဟီၣ်တခီခီဒီး တဲဝဲဒၣ်မံတၤဒ်န့ၣ်န့ၣ်လီၤ. ဖိသၣ်တဂၤတဲအီၤဒ်န့ၣ်ဝံၤဘျီဒုန့ၣ်န့ၣ် လီၤမၢ်ဂ့ၤဝဲဒၣ်တဘျီဃီန့ၣ်လီၤ. မ့မ့ၢ်လၢမံတၤဟီဒုန့ၣ်န့ၣ် ဖုးသ့ၣ်နီၣ်ထီၣ်ကဒီးအသးလၢတၢ်မံမီၢ်ပူၤတတီၤတဆီဒီးန့ၣ်လီၤ. အဝဲဟးဃုကွၢ်တၢ်လၢအပ့ၢ်ပိာ်ပူၤဒီး တထံၣ်ဖိသၣ်နီတဂၤဘၣ်န့ၣ်လီၤ. မံတၤသ့ၣ်ညါဝဲဒၣ်လံ, တၢ်အံၤမ့ၢ်ယဖိခွါလီၤ. ဖဲအလီၤတဲာ်အဟးဂီၤခါန့ၣ်န့ၣ် အသးသမူဟးထီၣ်လံ. ယဖိတဂၤတစိာ်တလိာ်ဒံးမုၢ်. မံတၤန့ၣ်နီၤ ဆ့ၣ်နီၤဒီးစိလီၤအခိၣ်ဒီး သူၣ်ဘၣ်ဒိသးဘၣ်ဒိဒီး ဟီၣ်ဝဲဒၣ်န့ၣ်လီၤ. မုၢ်ဝါထီၣ်ဘျီဒုန့ၣ်န့ၣ် အဝၤကၠီၤကၠံဟးက့ၤတုၤဝဲဒၣ်န့ၣ်လီၤ. မံတၤ, မံတၤ, ဖဲမနၤန့ၣ်ယၤ ယဒိဖဲယစိနၤဧၢ, အဃိသတးန့ၣ်န့ၣ် ဟ့ၣ်ယၤစ့, ဟ့ၣ်အါထီၣ်ယၤစ့နီၣ်ယဲၢ်မၢဒီးမး. မံတၤနာ်က့ တဲဆၢက့ၤဝဲအဝၤလၢ နကလဲၤထံၣ်ဒီးစ့ယဲၢ်မၢဖဲလဲၣ်. ယတလဲၤဆါဘၣ်တၢ်ဒံးဒီး ယကလဲၤဆါဒံးတၢ်ဒံး, တအိၣ်ဘၣ်, ဟ့ၣ်နၤအီၤဒီးဟ့ၣ်တကဲဘၣ်. မ့ၢ်တၢ်န့ၣ်န့ၣ် ခီဖျိလၢအတဲဘၣ်အဝၤဒ်န့ၣ်အဃိသတးန့ၣ်န့ၣ် အဝၤန့ၣ်ဟံးထီၣ်ဝဲဒၣ်ခးဆ့ၣ်နီၤဖဲအကပၤတဖျၢၣ်ဒီး ကွံာ်ဝဲဒၣ်အမါန့ၣ်လီၤ. ခးဆ့ၣ်နီၤတဖျၢၣ်အံၤန့ၣ်န့ၣ် လဲၤဘၣ်ဝဲဒၣ်လၢမံတၤအခိၣ်သၣ်ဃံဒီး ခိၣ်သၣ်ဃံတဲာ်ဘျီဒုန့ၣ် သွံၣ်သ့ၣ်တဖၣ်ယွၤလီၤဝဲဒၣ်န့ၣ်လီၤ. မံတၤနာ်က့သ့ၣ်န့ၣ် အဝၤမၤဒၢၣ်အီၤယံာ်ဒီးယံာ်ဒီးဘျီဒု တူၢ်ဝဲဒၣ်တပှဲၤလၢၤက့ၢ်ဘၣ်. စးထီၣ်ဖဲန့ၣ်တထံၣ်ဃီန့ၣ်န့ၣ် မံတၤနာ်က့သ့ၣ်န့ၣ် တဖိဝၢ်လီၤတီဝဲဒၣ်အဝၤန့ၣ် မ့မ့ၢ်လၢအဝၤအီၤဒုန့ၣ် ဒဲဝဲဒၣ်အမါမဲာ် ထိဝဲဒၣ်အမါမဲာ်န့ၣ်နီၤ, မ့မ့ၢ်လၢမံတၤအီၤဒုန့ၣ် ဝၤဖ့ၣ်ထုးနီၤ ဟးတူၢ်ဝဲဒၣ်အဝၤမဲာ်ချံ ဝၤဝဲဒၣ်အဘ့ၣ်အကုသ့ၣ်တဖၣ်န့ၣ်န့ၣ်နီၤ, ဟံၣ်ကပီၤဟံၣ်ကပၤသ့ၣ်တဖၣ်န့ၣ်န့ၣ် တုၤဒၣ်လဲာ်လၢဘၣ်ဟဲဖ့ၣ်ထုးဘၣ်ဟဲတွံၢ်န့ၣ်လီၤနီၤ. လၢမုၢ်နၤခီဆၢကတီၢ် ကၠီၤကၠံတဂၤဟးက့ၤတုၤဒီး ကၠီၤကၠံတဂၤမူပၠးသံးန့ၣ်လီၤနီၤ. ခီဖျိလၢဖဲမဟါတနံၤန့ၣ်န့ၣ် မံတၤဝၤအီၤနီၤ ကၠိပံၢ်အီၤအဃိသတးန့ၣ်န့ၣ် အသးတမံဘၣ်ယါဒီး ခီဖျိလၢအသးတမံဘၣ်အဃိန့ၣ် အဝဲဟးက့ၤဝဲတုၤလၢဟံၣ်ဘျီဒုန့ၣ် ဝၢ်လီၤလၢဒၢးပူၤဘျီဒုန့ၣ် မ့မ့ၢ်လၢမံတၤအီၤဒုန့ၣ်န့ၣ် ဘၣ်ဟးတီဆါဒၣ် ဘၣ်ဟးဖံးဟးမၤတၢ်သ့တနံၤကျၢၤဒီးလီၤဘှံးလီၤတီၤဒီး မံကမၣ်အသးလံန့ၣ်လီၤ. ဖဲဖဲန့ၣ်န့ၣ် အဝၤကၠီၤကၠံတဂၤ ဖူလဲၤလီၤပၠးဒီးအတၢ်ပူၤလီၢ်လၢ မံတၤအမါမံတၤဝၤဃးအီၤသ့ၣ်တဖၣ်န့ၣ်ဘျီဒုန့ၣ် သးပှံၢ်ထီၣ်တၢ်ဘျီဒုန့ၣ်န့ၣ်နီၤ ထူဝဲဒၣ်အမါန့ၣ်လီၤ. ပိာ်မုၣ်ဂံၢ်ဒီးပိာ်ခွါဂံၢ်အဃိသတးန့ၣ်န့ၣ် မံတၤတူၢ်ဝဲဒၣ်တပှဲၤလၢၤဘၣ်. မံတၤတဂၤတဖိစံၣ်လီၤလၢဟံၣ်ပူၤဒီး လဲၤစံၣ်ဝဲဒၣ်လၢသဝီအပူၤန့ၣ်လီၤ. မၤစၢၤယၤက့ၤ, မၤစၢၤယၤက့ၤ, ယဝၤကၠီၤကၠံမၤဒၢၣ်မၤလီၤယၤ, မၤဆါယၤညါနီၤ. မံတၤန့ၣ်န့ၣ် ကိးပသူဝဲဒၣ်လၢသဝီပူၤဒ်န့ၣ်ဒီး ဃ့ဝဲဒၣ်တၢ်မၤစၢၤန့ၣ်လီၤ. မံတၤဟးဃ့တၢ်မၤစၢၤဘၣ်ဆၣ်သနာ်က့န့ၣ် ပှၤသဝီဖိသ့ၣ်တဖၣ်တဟဲထီၣ်နီတဂၤဘၣ်. မံတၤတဂၤမ့ၢ်ကဘၣ်လဲၤဖဲလဲၣ်က့ၤဖဲလဲၣ်, က့ၤလၢဟံၣ်အီၤဒီးအဝဲက့ၤဝဲဒၣ်တဘူၣ်လၢၤဘၣ်. အဃိသတးန့ၣ်န့ၣ် မံတၤန့ၣ်န့ၣ် လဲၤဝဲဒၣ်လၢသဝီခိၣ်ထီၣ် တမၢ်တထူၣ်အအိၣ်န့ၣ်န့ၣ်လီၤ. မံတၤဆ့ၣ်နီၤဟီၣ်ဝဲဒၣ်လၢတမၢ်ထူၣ်အခီၣ်ထံးန့ၣ်လီၤ. အိၣ်တကၠိၢ်ဖိဘျီဒုန့ၣ်န့ၣ် ဖိသၣ်တဂၤန့ၣ်နာ်က့သ့ၣ်န့ၣ် ဟီၣ်ဝဲဒၣ်လၢတမၢ်ထူၣ်အခံန့ၣ်လီၤ. အမိၢ်အီၤဒီးဟီၣ်, အဖိအီၤဒီးဟီၣ်ယၤဒီး ဆၢကတီၢ်ဖဲယကွဲးလံာ်တဘ့ၣ်အံၤ ယကွဲးတၢ်ဂ့ၢ်တၢ်ကျိၤတခါအံၤန့ၣ်န့ၣ် ယဘၣ်သးဟီၣ်မးလီၤ. ဘၣ်မနုၤဃိလဲၣ်န့ၣ် လီၤသးကညီၤဒိၣ်အဃိလီၤ. မံတၤက့ၤဟံၣ်တဘူၣ်ဘၣ်အဃိသတးန့ၣ်န့ၣ် အဝဲဘၣ်မံဝဲဒၣ်ဖဲ တမၢ်ထူၣ်အခီၣ်ထံးန့ၣ်နီၤ. မုၢ်ဝါထီၣ်ဘျီဒုန့ၣ်န့ၣ် အဝၤကၠီၤကၠံန့ၣ် ကိးဝဲဒၣ်အမါဒ်သိးဒီးကဟးက့ၤလၢဟံၣ်န့ၣ်လီၤ. ဘၣ်မနုၤဃိလဲၣ်န့ၣ်န့ၣ်နီၤ, မံတၤမ့ၢ်တအိၣ်ဘၣ်န့ၣ်န့ၣ် အဝဲနာ်က့သ့ၣ်ကအီသံးအဂီၢ်, ကပှ့ၤအီသံးအဂီၢ်အစ့တအိၣ်ဘၣ်မး. မံတၤဟးတီဆါဝဲဒၣ်တၢ်ဒိးတၢ်လၣ်တၢ်ဖံးတၢ်ညၣ်သ့တနံၤကျၢၤဒီး အဝဲနၢ်ဟူဘၣ်ဝဲဒၣ်တၢ်ကစီၣ်တခါန့ၣ်လီၤ. ပှၤတဲဝဲဒၣ် ပှၤကွၢ်ကျီၢ်ဖိသ့ၣ်မနုၤသ့ၣ်တဖၣ်န့ၣ်န့ၣ်နီၤ, ဟါလီၤခီမုၢ်ဘၣ်လီၤန့ၣ်န့ၣ် မ့ၢ်ဟးက့ၤနုာ်လီၤလၢသဝီပူၤ မ့ၢ်ဟးက့ၤနီလီၤကျီၢ်လၢသဝီပူၤန့ၣ်န့ၣ် ပှၤနၢ်ဟူဝဲဒၣ်ဖိသၣ်ဟီၣ်သီၣ်လၢသဝီခိၣ်တီတမၢ်ထူၣ်အလိၤန့ၣ်လီၤနီၤ. တၢ်ကစီၣ်တၢ်ဂ့ၢ်တၢ်ကျိၤဝဲအံၤန့ၣ်န့ၣ် ဟူထီၣ်သၣ်လီၤဝဲဒၣ် သဝီဒီတဘ့ၣ်ညါန့ၣ်လီၤ. မံတၤသ့ၣ်ညါဝဲဒၣ်တဘျီဃီန့ၣ်လီၤ. တၢ်အံၤအကဲယဖိလီၤမုၢ်. မံတၤက့ၤတုၤလၢဟံၣ်ဘျီဒုန့ၣ် ပာ်လီၤဝဲဒၣ် အတၢ်ဒိးတၢ်လၣ်သ့ၣ်မနုၤသ့ၣ်ဝံၤဘျီဒုန့ၣ်န့ၣ်နီၤ, လဲၤဃီၤဝဲဒၣ်လၢသဝီခိၣ်တီတမၢ်ထူၣ်အအိၣ်န့ၣ်လီၤ. အဝဲလဲၤတုၤလၢတမၢ်ထူၣ်အခီၣ်ထံးဘျီဒုန့ၣ်န့ၣ် အဝဲကိးဝဲဒၣ် ဖိခွါဧၢ, ဖိခွါ. အဝဲကိးဝဲဒၣ်ဘၣ်ဆၣ်သနာ်က့န့ၣ် အဝဲတနၢ်ဟူပှၤကိးဆၢက့ၤအီၤနီတဂၤဘၣ်. ဖိသၣ်န့ၣ် မုၢ်ဟါတၢ်ဘိကခံးမးအဟီၣ်သီၣ်လီၤ. မံတၤတဂၤ ပှဲၤဒီးမဲာ်ထံမဲာ်နိဒီး ဟးက့ၤကဒီးဝဲဒၣ်လၢအဟံၣ်န့ၣ်လီၤ. က့ၤတုၤလၢဟံၣ်ဘျီဒုန့ၣ်န့ၣ် ကၠီၤကၠံအိၣ်ခိးလီၤအခိၣ်ဒီး နၤတဂၤအံၤ နတလဲၤဆါတၢ်ဘၣ်, မ့ၢ်နလဲၤထံၣ်လိာ်သးဒီးနဝၤဖိသၣ်ဖဲလဲၣ်. တဲဝဲဒၣ်အမါမံတၤဒ်န့ၣ်ဝံၤဘျီဒုန့ၣ်န့ၣ် မၤဒၢၣ်ကဒီးဝဲဒၣ်အမါန့ၣ်လီၤ. တုၤလီၤလၢမုၢ်နၤဆၢကတီၢ်ဘျီဒုန့ၣ်န့ၣ် မံတၤမံမီၢ်ဘၣ်ဝဲဒၣ်အဖိန့ၣ်လီၤ. အဖိန့ၣ်ဟဲတဲအီၤလၢအတၢ်မံမီၢ်ပူၤန့ၣ်, မိၢ်ဧၢ, ယတအီၣ်ဘၣ်တၢ်နီတမံၤဘၣ်. ယတအီၣ်ဘၣ်တၢ်ဘၣ်န့ၣ် ဖးယံာ်လံ. ဟဲဒုးအီၣ်ဘၣ်ယၤတၢ်တခါခါမး. မိၢ်ဧၢ, ဘၣ်မနုၤဃိလၢယဘၣ်ဟီၣ်လဲၣ်န့ၣ်ဧါ. ခီဖျိလၢယဟၢဖၢလီၤဘဲအဃိသတးန့ၣ် ယဟီၣ်လီၤမး. ဘၣ်ဆၣ်သနာ်က့ ပှၤတဟဲဟ့ၣ်ဒုးအီၣ်ယၤတၢ်နီတဂၤဘၣ်. ဖိသၣ်န့ၣ်န့ၣ် တဲအီၤဒ်န့ၣ်ဝံၤဘျီဒုန့ၣ် လီၤမၢ်ကွံာ်ဝဲဒၣ်န့ၣ်လီၤ. မံတၤဖုးသ့ၣ်နီၣ်ထီၣ်သးန့ၣ်လီၤ. မံတၤသ့ၣ်ညါဝဲဒၣ်လံ, ယဖိခွါ တစိၤတလိၤဒံးဘၣ်. အဃိသတးန့ၣ်န့ၣ် တအီၣ်ဘၣ်အီဘၣ်ဘၣ်, ကလီၤဘဲဧါသုနီၤ. မၤကဒီးလၢခံတနံၤဘျီဒုန့ၣ်န့ၣ် မံတၤန့ၣ် လဲၤဝဲဒၣ်လၢတမၢ်ထူၣ်ခီၣ်ထံးဒီးနီၤ, လဲၤကၠီၤဝဲဒၣ်ဒီးတၢ်နုၢ်ထံတခွး ဒီးဆီညၣ်ကၠီၣ်ဖိဒီးနီၤ, လဲၤပာ်လီၤဒုးအီၣ်ဝဲဒၣ်အဖိန့ၣ်လီၤ. ဘၣ်ကိးဟါဟါန့ၣ်နီၤ, အမိၢ်န့ၣ်ဟးဆါတၢ်စဲးခံ, ဟဲလၢအအိၣ်မ့ၢ်စဲးခံန့ၣ်န့ၣ် ဖိသၣ်န့ၣ်န့ၣ် ဟီၣ်တပှၢ်လီၤ. ဖဲန့ၣ်အခါန့ၣ်န့ၣ် ယၤဒီးယသကိးခ့ၣ်န့ၣ်န့ၣ် ပသကိးသ့ၣ်တဖၣ်တဲပၠးက့ၤပှၤမး, တနာ်အီၣ်ဘၣ်ဒုးအိၣ်တဂ့ၤနီၤ, တၢ်ဂ့ၢ်ဝဲအံၤနီၢ်ကီၢ်လီၤ. စးထီၣ်ဖဲန့ၣ် ပှၤသဝီဖိသ့ၣ်တဖၣ်န့ၣ်န့ၣ် ပာ်သူၣ်ပာ်သးဘၣ်ဝဲဒၣ် ဘၣ်ဃးလၢတမၢ်ထူၣ်တၢ်ဂ့ၢ်အံၤန့ၣ်လီၤနီၤ. လၢခံဘျီဒုန့ၣ်န့ၣ်နီၤ, ပှၤသဝီဖိသ့ၣ်တဖၣ်န့ၣ်န့ၣ် သ့ၣ်ညါဝဲဒၣ်လၢတမၢ်ထူၣ်တထူၣ်အံၤန့ၣ် အိၣ်ဒီးဖိသၣ်တဲပြဲၢ်န့ၣ်လီၤနီၤ. တမံၤဒီးဟီဒုန့ၣ်န့ၣ်နီၤ, မုၢ်မ့ၢ်ဟါလီၤလံန့ၣ် မံတၤန့ၣ်န့ၣ် လဲၤဃီၤလၢသဝီခိၣ်ထီၣ်ဒီး လဲၤဒုးအီၣ်ဝဲဒၣ်အဖိတၢ်အီၣ်န့ၣ်န့ၣ်နီၤ. ယံာ်ထီၣ်ယံာ်ထီၣ်ဘျီဒုန့ၣ် ပှၤသဝီဖိသ့ၣ်တဖၣ်န့ၣ်န့ၣ် ယံာ်မံၤဘျီဒုန့ၣ် ပာ်သူၣ်ပာ်သးဘၣ်ဝဲဒၣ်န့ၣ်လီၤ. ယံာ်ထီၣ်ယံာ်ထီၣ်ဘျီဒုန့ၣ် ပှၤသဝီဖိသ့ၣ်တဖၣ်န့ၣ်န့ၣ် တဲသကိးတၢ်ဒီး အီးလၢသရၣ်တဂၤဝံၤဘျီဒုန့ၣ်န့ၣ်နီၤ, မ့ၢ်သ့ၣ်ထူၣ်တထူၣ်အံၤန့ၣ်န့ၣ်နီၤ, လၢတမၢ်ထူၣ်တထူၣ်အံၤအလိၤန့ၣ်န့ၣ် မ့ၢ်တဲပြဲၢ်အိၣ်က့ဧါ ယၤဒီးနီၤ, မ့ၢ်ဖိသၣ်တဲပြဲၢ်အိၣ်က့ဧါဒီး သံကွၢ်သံဒိးဝဲဒၣ် အီးလၢသရၣ်အံၤန့ၣ်လီၤ. အီးလၢသရၣ်န့ၣ်န့ၣ် တဲက့ၤဝဲဒၣ်ပှၤသဝီဖိလၢ မ့ၢ်လီၤနီၤ, လၢသဝီခိၣ်ထီၣ်တမၢ်ထူၣ်တထူၣ်အံၤအလိၤန့ၣ်န့ၣ် အိၣ်ဝဲဒၣ်ဒီးဖိသၣ်တဲပြဲၢ်တဂၤန့ၣ်လီၤနီၤ. ဖိသၣ်တဲပြဲၢ်ဝဲအံၤန့ၣ်န့ၣ် ပကဘၣ်မၤပာ်စၢၤအီၤ, ပကဘၣ်မၤနၢၤပာ်စၢၤအီၤလၢအခါအံၤလီၤ. တုၤလၢအဝဲမ့ၢ်ဒိၣ်ထီၣ်ခဲကိာ်န့ၣ်န့ၣ် ကကဲထီၣ်တၢ်ကီတၢ်ခဲလၢသဝီအဂီၢ်လီၤ. အီးလၢသရၣ်န့ၣ်န့ၣ်နီၤ, တဲဝဲဒၣ်ပှၤသဝီဖိဒ်န့ၣ်န့ၣ်လီၤ. ပှၤသဝီဖိသ့ၣ်တဖၣ်န့ၣ်န့ၣ် တဲထီၣ်ဝဲဒၣ်လၢ မ့မ့ၢ်ဒ်န့ၣ်ဒုးလီၤတံၢ်လံ, မံတၤန့ၣ်န့ၣ် အဖိအိၣ်လၢတဲပြဲၢ်မုၢ်နီၤ. စးထီၣ်ဖဲန့ၣ်န့ၣ် မံတၤဟးတီဆါအီၣ်ဒၣ်နီၤ, လဲၤဆါက့ၤဆါတၢ်ဘၣ်ဆၣ်သနာ်က့န့ၣ်န့ၣ် မတဂၤမးတပှ့ၤအီၣ်အတၢ်လၢၤဘၣ်. နီတနံၤဒီးဘျီဒုန့ၣ်န့ၣ်နီၤ, ပှၤသဝီဖိသ့ၣ်တဖၣ်ပာ်ဖှိၣ်ထီၣ်သးဘျီဒုန့ၣ် သ့ၣ်တခိၣ်န့ၣ်န့ၣ် တမၢ်တခိၣ်န့ၣ်န့ၣ် ယၤဒီးနီၤ, တကူးလီၤဝဲဘၣ်နီၤ, လူလီၤဝဲဒၣ်အခီၣ်ထံးဒီး ဓာတ်ဆီ ရေနံဆီသ့ၣ်ဘျီဒုန့ၣ်န့ၣ် ဒွဲၣ်ထီၣ်ဝဲဒၣ်တမၢ်တခိၣ်အံၤန့ၣ်လီၤ. ဖဲလၢမံတၤတသ့ၣ်ညါဘၣ်တအိၣ်ဘၣ်ဆၢကတီၢ်န့ၣ် အသ့ၣ်ဝဲမၤဝဲဒၣ်ယၤဒီးနီၤ, မံတၤတဂၤ သူၣ်ကဘၣ်ဒိသးကဘၣ်ဒိထဲလဲၣ်နီၤ, အဖိတဂၤ သံလၢအဟၢဖၢပူၤနီၤ, ဝံၤဘျီဒုန့ၣ်န့ၣ် ကဲထီၣ်က့ၤတဲပြဲၢ်နီၤ, ကဲထီၣ်က့ၤတၢ်ကလၤဒီးနီၤ, လဲၤတဘၣ်က့ၤတဘၣ်ဘၣ်ဒီး အိၣ်ဝဲဒၣ်ဖဲသဝီခိၣ်ထီၣ်တမၢ်ထူၣ်တထူၣ်အံၤအလိၤဒီး ပှၤသဝီဖိသ့ၣ်တဖၣ်န့ၣ်န့ၣ် ဟဲဒွဲၣ်ထီၣ်ပၠးဒီးမ့ၣ်အူဒီးနီၤ, တၢ်ဂ့ၢ်သ့ၣ်တဖၣ်အံၤန့ၣ်န့ၣ် အဝၤကၠီၤကၠံသ့ၣ်ညါဘျီဒု တုၤလၢအမါဟးက့ၤတုၤလၢဟံၣ်ဘျီဒုန့ၣ်န့ၣ် ကၠီၤကၠံတဂၤမၤဒၢၣ်မၤလီၤကဒီးဝဲဒၣ်အမါန့ၣ်လီၤ. မံတၤန့ၣ်န့ၣ်နီၤ, ချံးလီၤခီၣ်ဒီးဘါလီၤအဝၤဒီး ဃ့ကညးဝဲဒၣ်အဝၤဒီးတဲဝဲဒၣ်အဝၤလၢ ဖိသၣ်တဂၤအံၤန့ၣ် အကဲပဖိလီၤမၢ်နီၤ. တဲပၠးဝဲဒၣ်အဝၤဒ်န့ၣ် ဘၣ်ဆၣ်သနာ်က့န့ၣ်န့ၣ် တန့ၢ်ဘၣ်နီၤ, အဝၤန့ၣ်မၤဒၢၣ်မၤလီၤအီၤန့ၣ်လီၤ. မံတၤန့ၣ်န့ၣ် ဃ့ဝံသးစူၤလဲၤလိာ်လီၤနီၤ, တူၢ်ဆါသးလဲၤလိာ်လီၤ. ဘၣ်ဆၣ်သနာ်က့န့ၣ် အဝၤကၠီၤကၠံဟီဒုန့ၣ် နၤယကမၤသံနၤ, နၤနဘုၣ်ဃာ်တဲပြဲၢ်မနုၤဒုနၤဒုယၤဒီးနီၤ. ဘျီဒုန့ၣ်န့ၣ်နီၤ, မံတၤန့ၣ်န့ၣ် တူၢ်တကဲလၢၤဘၣ်ဘျီဒုန့ၣ်န့ၣ်နီၤ, မံတၤန့ၣ်န့ၣ် တီလီၤဝဲဒၣ်အဝၤခိၣ်သၣ်ဃံလၢပၢပၢန့ၣ်လီၤ. ခီဖျိလၢကၠီၤကၠံတဂၤ အဝဲမူၤသံးဆါမးအဃိသတးန့ၣ်န့ၣ်နီၤ, အမါတီလီၤအီၤတဘျီဃီဒီး လီၤဃံၢ်ဝဲဒၣ်ဖဲန့ၣ်တဘျီဃီန့ၣ်လီၤ. မံတၤန့ၣ်န့ၣ် တဲထီၣ်ဝဲဒၣ်လၢဘၣ်ပိာ်လီၤ. ဘၣ်မနုၤဃိလဲၣ်န့ၣ်န့ၣ် ယဘၣ်ဟးတီဆါအီၣ်ဒၣ် တၢ်ကိၢ်တၢ်ဂီၤမူခိၣ်စူၤသ့ၣ် ယတအိၣ်ဘှံးအိၣ်သါဘၣ်ဘၣ်. ဟးက့ၤတုၤလီၤလၢဟံၣ်အီၤဒီး ဘၣ်ဖီဒုးအီၣ်ဒုးအီနၤ, ဘၣ်ဟ့ၣ်ပၠးဒီးနသ့ၣ်ပှ့ၤ, နမၤဒၢၣ်ယၤနသးတိၢ်ဒံး, သံဝံၤဒၣ်ဝဲ, သံကွံာ်မးဂ့ၤလီၤနီၤ. မံတၤန့ၣ်န့ၣ် တဲဝဲဒၣ်အဝၤဒ်န့ၣ်ဘျီဒုန့ၣ် ထုးထီၣ်ဝဲဒၣ်ဃဲးတဘ့ၣ်ဒီးနီၤ, ဟးကိးတဲာ်ဝဲဒၣ်အဝၤအထူၣ်သ့ၣ်တဖၣ်, အသွံၣ်ကျိၤသ့ၣ်တဖၣ်န့ၣ်န့ၣ်လီၤ. မ့မ့ၢ်လၢကၠီၤကၠံဟီဒုန့ၣ် မူပၠးဒီးသ့ၣ်ဘျီဒုန့ၣ်န့ၣ်နီၤ, ခီဖျိလၢ တၢ်ဘၣ်ဒိဃာ်ဒီးအမါတီဃာ်အီၤအဃိသတးန့ၣ်န့ၣ်နီၤ, ဟူးထီၣ်တကဲဘၣ်န့ၣ်လီၤ. ခီဖျိလၢအသွံၣ်ကျိၤသ့ၣ်နၤသ့ၣ်တဲာ် ဘၣ်တၢ်ကိးတဲာ်အီၤအဃိသတးန့ၣ်န့ၣ် ကၠီၤကၠံန့ၣ်န့ၣ် အသွံၣ်လီၤအါတလၢဘျီဒုန့ၣ်န့ၣ် သံဝဲဒၣ်န့ၣ်လီၤ. မံတၢ်န့ၣ် တဲထီၣ်ဝဲဒၣ်လၢ သံမးခုၣ်လီၤဝံၤလီၤ. နမၤသံပၠးဒဲးယဖိ, နမၤနၢၤအီၣ်ပၠးဒဲးယၤအံၤ, သံမးခုၣ်လီၤဝံၤလီၤ. မံတၢ်န့ၣ်န့ၣ် တဲထီၣ်ဝဲဒၣ်ဒ်န့ၣ်န့ၣ်လီၤ. မံတၢ်န့ၣ်န့ၣ် သ့ၣ်ညါဝဲဒၣ်လီၤတံၢ်လီၤဆဲးလၢအဝၤသံလံအဃိသတးန့ၣ်န့ၣ် မံတၢ်န့ၣ် ကၢၢ်သံလိာ်သးဖဲအဟံၣ်ပူၤ တနၤဃီဃီန့ၣ်လီၤ. တၢ်ကစီၣ်အဝဲအံၤန့ၣ်န့ၣ် ဟးထီၣ်ဝဲတုၤဒၣ်လဲာ်လၢ မူခ့တၢ်ကစီၣ်ပူၤသ့ၣ် လၢ Facebook ပူၤသ့ၣ်န့ၣ် ရၤလီၤသးခဲလၢာ်ခဲဆ့န့ၣ်လီၤ. လၢခံတနံၤဂီၤခီန့ၣ်န့ၣ် ယဲသ့ၣ်တဖၣ် ပလံၤသ့ၣ်တဖၣ် ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် ဟဲတုၤဘျီဒုန့ၣ်န့ၣ် က့ၤကၠီၤဝဲဒၣ်အသ့ၣ်ဝဲကၠိၣ်လၢ ယံၤကွဲယိၣ်ဘျီဒုန့ၣ်န့ၣ် ဒ်သိးဒီးကစံးစ့ဝဲဒၣ်အဂီၢ်န့ၣ်လီၤ. တုၤလၢမုၢ်နၤခီဆၢကတီၢ်ဘျီဒုန့ၣ်န့ၣ် ယဲသ့ၣ်မူခ့ယဲသ့ၣ်တဖၣ်န့ၣ်န့ၣ် ဟဲက့ၤကၠီၤကဒါအံၤဝဲဒၣ်အကၠိၣ်လၢသဝီန့ၣ်လီၤ. ဘျီဒုန့ၣ်န့ၣ် မံတၢ်အကၠိၣ်ဒီးကၠီၤကၠံအကၠိၣ်အံၤန့ၣ်န့ၣ် အသ့ၣ်ဝဲပာ်တ့ၢ်ဃာ်ဝဲဒၣ်ဖဲမံတၢ်သ့ၣ်အဟံၣ်ဖီလာ်န့ၣ်လီၤ. မံတၢ်သ့ၣ်အဟံၣ်န့ၣ်န့ၣ် အပကၠီၤန့ၣ် ကအိၣ်ဝဲဒၣ်တပျၢ်ဘျဲၣ်ဘျဲၣ်န့ၣ်လီၤ. လၢဟံၣ်ပူၤန့ၣ်န့ၣ် အိၣ်ဒီးပှၤဒိဖဲသ့ၣ်မနုၤသ့ၣ်ယါဒီး လၢမုၢ်နၤခီဆၢကတီၢ်န့ၣ်န့ၣ် တဲလၢာ်တဂ့ၤ ထွံၣ်သ့ၣ်တဖၣ်န့ၣ် အူယူၤညါန့ၣ်နီၤ သဝီဒီတဖျၢၣ်အပူၤအံၤန့ၣ်န့ၣ် သီၣ်ဝဲထဲထွံၣ်အူယူၤန့ၣ်လီၤ. လၢဟံၣ်ပူၤန့ၣ်န့ၣ်နီၤ ပှၤဒိဖဲကစၢ်ကအိၣ်ဝဲဒၣ်နွံဂၤန့ၣ်လီၤ. မ့မ့ၢ်လၢဟံၣ်ဖီလာ်လၢပှၤပာ်လီၤပှၤဒါလီၤတၢ်သၣ်လၣ်ပူၤသ့ၣ်န့ၣ်ဟီဒုန့ၣ်န့ၣ်နီၤ ပှၤပာ် ပှၤမၤထီၣ်ဃာ်ဒီးကဒ့ၣ်ဖိတဖျၢၣ်နီၤ ဖဲန့ၣ်န့ၣ် ပှၤပာ်ထီၣ်ဃာ်ဝဲဒၣ် မံတၢ်ဒီးအဝၤကၠိၣ်ယါဒီး ထွံၣ်သ့ၣ်တဖၣ်န့ၣ်န့ၣ်နီၤ ကွၢ်ဃီၤတၢ်လၢပှၤသံဟံၣ်ဒီးအူယူၤတပှၢ်န့ၣ်လီၤ. လၢဟံၣ်ဖီခိၣ်ဟံၣ်ပူၤန့ၣ်န့ၣ် ပှၤဒွဲၣ်ဃာ်ဝဲဒၣ်ဒီးပနဲခံဘိ မ့ၢ်ဘျီဒုန့ၣ် ပှၤဒိဖဲကစၢ်ဒီးပှၤမူၤသ့းကစၢ်သ့ၣ်တဖၣ်န့ၣ်န့ၣ် အိၣ်ခိးဝဲ အိၣ်ခိးတၢ်အကၠိၣ်တခီခီဒီး ဒိဖဲတခီခီယါဒီး အိၣ်တကၠိၢ်ဖိဘျီဒုန့ၣ်န့ၣ်နီၤ လၢဟံၣ်ခိၣ်ဒိးန့ၣ် တၢ်သီၣ်ထီၣ်ဝဲဒၣ်ဝူတခါန့ၣ်လီၤ. ပှၤဒိဖဲကစၢ်သ့ၣ်တဖၣ်န့ၣ်ဟီဒုန့ၣ် ဆိကမိၣ်ဝဲဒၣ်လၢ သၣ်မံညီၤသ့ၣ်မနုၤသ့ၣ်ဒၣ်လီၤဧါသၢနီၤ တဂဲၤဆၢထၢၣ်ကွၢ်နီတဂၤယ့ၢ်ဘၣ်. ဘၣ်ဒီးပှၤဒိဖဲကစၢ်သ့ၣ်တဖၣ်အံၤနီၤ အသ့ၣ်ဝဲတပာ်သူၣ်ပာ်သးဘၣ်ဝဲဘၣ်နီၤ. မံတၢ်န့ၣ်န့ၣ် အဝဲကၢၢ်သံလီၤအသးန့ၣ်န့ၣ် တီတီဒီးပှၤဆ့ၣ်နီၤဒိဖဲအလီၢ်န့ၣ်လီၤနီၤ. ပှၤဆ့ၣ်နီၤဒိဖဲလီၢ်ဟံၣ်ခိၣ်ဒိး နကွၢ်ထီၣ်ကါအံၤန့ၣ်န့ၣ် ကဲဝဲဒၣ်သဒီကၠိန့ၣ်လီၤ. မံတၢ်န့ၣ်န့ၣ် အကၢၢ်သံလီၤသးဖဲန့ၣ်န့ၣ်လီၤနီၤ. လၢဟံၣ်ဖီလာ်တကပၤန့ၣ် တၢ်သီၣ်ထီၣ်ဝဲဒၣ်န့ၣ်လီၤ. ဖဲဖဲန့ၣ်န့ၣ် ပှၤဒိဖဲသ့ၣ်တဖၣ်န့ၣ် တဖိစံၣ်လီၤကွၢ်ဝဲဒၣ်တၢ်သီၣ်အံၤန့ၣ်လီၤ. လၢတၢ်ဖီလာ်လၢကဒ့ၣ်ဖီခိၣ်န့ၣ်န့ၣ်နီၤ ဒီမါဝၤခံဂၤအကၠိၣ်အံၤန့ၣ်န့ၣ် ဟိးဝဲဒၣ်န့ၣ်လီၤ. ကဒ့ၣ်တဖျၢၣ်န့ၣ် နာ်က့သ့ၣ်န့ၣ် ဟိးညါန့ၣ် ဖဲကစၢ်ပှၤမူၤသ့းကစၢ်သ့ၣ်တဖၣ်န့ၣ် မ့ၢ်ကဘၣ်မၤမနုၤဒ်လဲၣ် မးတသ့ၣ်ညါလၢၤဘၣ်နီၤ. လီၤတံၢ်န့ၣ်အီၤဒုန့ၣ် မံတၢ်ဒီးအဝၤသ့းကစၢ်အံၤန့ၣ်န့ၣ် သံလံန့ၣ်မးန့ၣ်န့ၣ် ဂဲၤဆၢထၢၣ်အ့ၣ်လိာ်သးမၤဒၢၣ်လိာ်သးဒၣ်နီၤ. အိၣ်တကၠိၢ်ဘျီဒုန့ၣ်န့ၣ်နီၤ ကဒ့ၣ်သ့ၣ်က့ၤအိၣ်ဂၢၢ်က့ၤဘျီဒုန့ၣ် အကၠိၣ်ခံကၠိၣ်အံၤနာ်က့သ့ၣ်န့ၣ် က့ၤအိၣ်ဂၢၢ်က့ၤဝဲဒၣ်န့ၣ်လီၤ. ဖဲကစၢ်သ့ၣ်တဖၣ်န့ၣ်န့ၣ် က့ၤထီၣ်က့ၤဝဲဒၣ်လၢဟံၣ်ပူၤ ကပာ်တီၢ်ဝဲဒၣ်ပှၤကၠိၣ်အံၤအီၤဒီးပာ်တီၢ်တသ့ သဝီသးပှၢ်န့ၣ်န့ၣ် မၢအိၣ်ခိးကွၢ်ဃာ်ဝဲဒၣ်ပှၤကၠိၣ် အဃိသတးန့ၣ်န့ၣ်နီၤ ဖဲကစၢ်ဒူၣ်န့ၣ် မၤတၢ်တဘၣ်နီတမံၤဘၣ်န့ၣ်လီၤ. ဒ်သိးဒီးအသ့ၣ်ဝဲသးကဒူထီၣ်က့ၤအဂီၢ်န့ၣ်န့ၣ် အီလီၤကဒီးဝဲဒၣ်သ့းတဂၤတခွးန့ၣ်လီၤ. အိၣ်တကၠိၢ်ဖိဘျီဒုန့ၣ်န့ၣ် တၢ်နၢအုၣ်ထီၣ်တခါန့ၣ်လီၤ. ဖဲကစၢ်သ့ၣ်တဖၣ်န့ၣ် ဆိကမိၣ်ဝဲဒၣ်လၢ ပှၤဒိမိၢ်ဝၤကၠိၣ်ခံကျီၢ်န့ၣ်န့ၣ် အုၣ်ထီၣ်အဃိသတးန့ၣ် နၢအုၣ်ထီၣ်လီၤဧါသၢနီၤ. အသ့ၣ်ဝဲတပာ်သူၣ်ပာ်သးတၢ်နီတမံၤက့ဘၣ်. အသ့ၣ်ဝဲစဲးဒိကဒီးဝဲဒၣ်ဖဲန့ၣ်လီၤ. ပှၤဒိဖဲကစၢ်အကျါတဂၤနီၤ ဘၣ်သးမံဒိၣ်တလၢအဃိသတးန့ၣ် အဝဲဒါလီၤဝဲဒၣ်အထဲကူဒီးနီၤ မံနီၤဝဲဒၣ်န့ၣ်လီၤ. တၢ်လီၢ်လၢအဝဲမံနီၤဝဲဒၣ်အံၤန့ၣ်န့ၣ် ကဲဝဲဒၣ်ကၠီၤကၠံသံဃာ်အလီၢ်န့ၣ်န့ၣ် အဝဲတသ့ၣ်ညါဝဲဒၣ်ဘၣ်မး. အိၣ်တကၠိၢ်ဖိဘျီဒုန့ၣ်န့ၣ်နီၤ အသ့ၣ်ဝဲစုၣ်ကံၢ်ထီၣ်နီၤ ပနဲတတၢၢ်အံၤ ကလံၤတဟဲက့ဘၣ်, ဘၣ်မနုၤဃိလၢဘၣ်လီၤပ့ၤလဲၣ်. အသ့ၣ်ဝဲပျံၤထီၣ်တၢ်ကယီကယီလံန့ၣ်လီၤ. ဘၣ်ဆၣ်သနာ်က့ အသ့ၣ်ဝဲစဲးဂဲၤလိာ်ကွဲဒံးဖဲဒံး အိၣ်တကၠိၢ်ဖိဘျီဒုန့ၣ်န့ၣ်နီၤ လၢဟံၣ်ခိၣ်ဒိးသဒီကၠိအလိၤန့ၣ်န့ၣ် မံတၢ်တဂၤ ထိၣ်လီၤကစဲးဝဲအသးလၢခိၣ်လီၤလးန့ၣ်လီၤ. ဖဲဖဲန့ၣ် ပှၤဒိဖဲဖိသ့ၣ်တဖၣ်န့ၣ် တဲလၢာ်တဂ့ၤနီၤ နၤစံၣ်ယၤစံၣ်တထံၣ်န့ၣ်နီၤ မ့မ့ၢ်လၢပှၤမံကမၣ်သးတဂၤန့ၣ်ဟီဒုန့ၣ်န့ၣ်နီၤ ပှၤစံၣ်လံ နၤစံၣ်ယၤစံၣ်လံ ဘၣ်ဆၣ်သနာ်က့ အဝဲဒုးတကျၢၤတၢ်နီတမံၤဘၣ်. ဖဲကစၢ်သံးကစၢ်လၢအမံတီၢ်အိၣ်တီၢ်တဂၤအံၤန့ၣ်န့ၣ်နီၤ, တၢ်ဟဲဖ့ၣ်ထုးအခီၣ်မုၢ်ခိၣ်, ဘၣ်ဆၣ်သနာ်က့န့ၣ် အဝဲတနီၣ်ထီၣ်သးဒံးဘၣ်. အိၣ်တကၠိၢ်ဘျီဒုန့ၣ် လီၤဂာ်ဒ်သိးပှၤထူအကပၤတဂၤန့ၣ်လီၤ. ဖဲန့ၣ်မး အဝဲနီၣ်ထီၣ်သးဒီး အဝဲဂဲၤဆၢထၢၣ်ကွၢ်တၢ်, အဝဲတထံၣ်ပှၤနီတဂၤလၢၤဘၣ်. တၢ်အံၤမ့ၢ်ယမံမီၢ်တၢ်ဟီဧါ. အဝဲဆ့ၣ်နီၤကၠီၣ်ထံသးတပျၢ်ဒံး, အိၣ်တကၠိၢ်ဖိမး, တၢ်အံၤတမ့ၢ်ယမံမီၢ်တၢ်ဘၣ်မုၢ်, တၢ်အံၤမံတၤဒီးကၠီၤကၠံသ့ၣ်အဟံၣ်မုၢ်, ပဟဲဆီၣ်သီလီၤမုၢ်. ဒီးပှၤဒိဖဲဖိသ့ၣ်တဖၣ်န့ၣ် လဲၤတုၤက့ၤတုၤဖဲလဲၣ်, ဘၣ်အိၣ်နီတဂၤလၢၤလဲၣ်. အိၣ်တကၠိၢ်ဖိဘျီဒုန့ၣ်န့ၣ် လၢအချၢတကပၤန့ၣ်န့ၣ် ပှၤဟဲပှီၢ်ဝဲဒၣ်အဖံဘၣ်ခိၣ်တဂၤန့ၣ်လီၤ. အဝဲဆိကမိၣ်သးမ့ၢ်မတဂၤလဲၣ်ယၤဒီးနီၤ, အဝဲဃၣ်ကွၢ်လီၤဝဲတထံၣ်န့ၣ်နီၤ, အဝဲအီပာ်ဝဲဒၣ်သံးသ့ၣ်အမိၢ်ပၢ်စၢၤသ့ၣ်တဖၣ်န့ၣ် မ့ၢ်လဲၤတုၤက့ၤတုၤဖဲလဲၣ်ဒုးတဲတဘၣ်လၢၤဘၣ်. အဝဲထံၣ်ဝဲဒၣ် ကၠီၤကၠံတဂၤ ကွၢ်လီၤအီၤထံထံဆးဆးဒီး ကွၢ်ဟ့ကွၢ်လါအီၤန့ၣ်လီၤ. အဝဲနာ်က့သ့ၣ်န့ၣ်နီၤ, အက့ၤကွၢ်ထံဘၣ်ကဒါက့ၤကၠီၤကၠံန့ၣ်လီၤ. အိၣ်တကၠိၢ်ဖိမး အဝဲနီၣ်ထီၣ်က့ၤအသးဘျီဒုန့ၣ်, ဟၢ, ကၠီၤကၠံသံလံဒီး, တၢ်အံၤဒုး တဲပြဲၢ်လီၤနီၤ. တထံၣ်ဃီန့ၣ် ဖဲအဝဲဃၣ်သးအဝဲကစံၣ်တဘျီဃီန့ၣ်န့ၣ်နီၤ, မံတၤတဂၤ ထိၣ်လီၤကစဲးသးလၢတဒီကၠိလိၤဒီးနီၤ, တွံၢ်ထုးဃာ်ဝဲဒၣ် ပှၤအီသံးပှၤဒိဖဲဖိတဂၤအံၤဆ့ကၤန့ၣ်လီၤ. ပှၤတဂၤအံၤကိးပသူဝဲတထံၣ်န့ၣ်နီၤ, မၤစၢၤက့ၤနီၤ, ကိးပသူတုၤဒၣ်လဲာ်လၢ အခါအီဘၣ်ဆၣ်သနာ်က့န့ၣ်န့ၣ်နီၤ, မံတၤဒီးကၠီၤကၠံအဒီမိၢ်အခံဂၤအံၤန့ၣ်န့ၣ် တပျၢ်လီၤဝဲဒၣ်ပှၤဒိဖဲဖိတဂၤအံၤဒံးဘၣ်နီၤ. ပှၤဒိဖဲဖိတဂၤအံၤန့ၣ်န့ၣ်နီၤ, ဂုာ်ကျဲးစၢးယူၤထူၣ်ဖျဲးထီၣ်သးတပှၢ်ကတၢၢ်န့ၣ်န့ၣ်နီၤ, အထဲကူသ့ၣ်မနုၤသ့ၣ်လီၤလိၤဝဲဒၣ်ခဲလၢာ်န့ၣ်လီၤ. ပှၤတဂၤန့ၣ်န့ၣ် လၢတၢ်ချၢန့ၣ်န့ၣ် နၢ်ဟူဂ့ၤအဂ့ၢ်လၢ ဘၣ်ဆဲးကသံၣ်ဖးဒိၣ်လွံၢ်ဖျၢၣ်ယဲၢ်ဖျၢၣ်ညါန့ၣ်လီၤ. စးထီၣ်ဖဲန့ၣ်ဝံၤအလီၢ်ခံဘျီဒုန့ၣ် ပှၤသဝီဖိသ့ၣ်တဖၣ်န့ၣ် တဲသကိးလိာ်သးတၢ်ဘၣ်ဃးဒီး မံတၤဒီးကၠီၤကၠံအဂ့ၢ်န့ၣ်လီၤ. သ့ၣ်ဝဲဒီမိၢ်ဝၤန့ၣ် သံဆူၣ်သံကၠီၤအဃိသတးန့ၣ်န့ၣ် ကစိာ်ကလိာ်ဝဲလဲၣ်နီၤ. ပှၤသဝီဖိသ့ၣ်န့ၣ်န့ၣ် တဘျီဃီန့ၣ်နီၤ, လဲၤဒွဲၣ်ဒီး လဲၤကုၢ်က့ၤအသ့ၣ်ဝဲယါဒီးနီၤ, လဲၤပာ်လီၤသ့ၣ်ဝဲလၢဟီၣ်ခိၣ်ဒီး ကုၢ်က့ၤသ့ၣ်ဝဲကၠိဝံၤဘျီဒုန့ၣ်န့ၣ် ပ့ၤဝဲဒၣ်သီခါဘျီဒုန့ၣ်န့ၣ်နီၤ, မၤဘူၣ်မၤဘါန့ၢ်ဝဲဒၣ်တဘျီဃီန့ၣ်လီၤ. ပှၤမၤဘူၣ်မၤဘါန့ၢ်လံနီၤ, ပှၤကိးဒီးအမျၢ်သ့ၣ်မနုၤသ့ၣ်လံ. ဘၣ်ဆၣ်သနာ်က့န့ၣ် မံတၤဒီးကၠီၤကၠံ အသ့ၣ်ဝဲဒီဖိမိၢ်ဒီဖိပၢ်သၢဂၤအံၤန့ၣ်န့ၣ် တစိာ်တလိာ်ဒံးဘၣ်. မုၢ်နၤခီဆၢကတီၢ်မ့ၢ်တုၤဃီၤန့ၣ်န့ၣ် လၢအသ့ၣ်ဝဲဟံၣ်တဖျၢၣ်အံၤန့ၣ်န့ၣ်နီၤ, ဖိသၣ်ဟီၣ်သီၣ်တထံၣ်ထံၣ်, ကၠီၤကၠံဒီး မံတၤန့ၣ်န့ၣ် အ့ၣ်လိာ်သးသီၣ်တထံၣ်ထံၣ်နီၤ, သီၣ်ဝဲဒၣ်သီတနၤကျၢၤန့ၣ်လီၤ. ပူၤကွံာ်အသီ 10 ဝံၤအလီၢ်ခံန့ၣ်န့ၣ် ပှၤသဝီဖိလၢအဟးတီဆါဖီအဆါဖီတဂၤအံၤန့ၣ်န့ၣ်နီၤ, လဲၤပှ့ၤဝဲဒၣ်ဖီဂီၤဂီၤသီသီ, တၢ်ဆၢကတီၢ်န့ၣ် ကအိၣ်ဝဲဒၣ်လၢဂီၤခီ 2 နၣ်ရံၣ်န့ၣ်လီၤ. ဒ်သိးဒီးအဝဲကန့ၢ်ဘၣ်ဝဲဒၣ်ဖီလၢအပှ့ၤဘၣ်ဘၣ်အဃိသတးန့ၣ်န့ၣ် အဝဲလဲၤပှ့ၤဝဲဒၣ်ဖီလၢဂီၤဂီၤသီသီန့ၣ်လီၤနီၤ. အဝဲတၢ်တနံၤန့ၣ် ဘၣ်လၢမူခိၣ်စူၤလီၤအဃိသတးန့ၣ်န့ၣ် သဝီပူၤကျဲန့ၣ်န့ၣ် အိၣ်ဝဲထဲကပ့ၤလဲလဲလီၤအဃိသတးန့ၣ် ဝဲပာ်လီၤသးလၢအဝဲတလဲၤလၢသဝီပူၤကျဲဘၣ်နီၤ. အဝဲလဲၤဝဲဒၣ်လၢမံတၤအကျဲတကပၤဒီး အဝဲကလဲၤဖၠးယါဒီးနီၤ, မ့ၢ်ဝံၤဘျီဒုန့ၣ် ကထီၣ်ဝဲဒၣ်လၢစ့ပူၤယါဒီး အဝဲလဲၤဖၠးကျဲန့ၣ်န့ၣ် ဘၣ်ဝဲဒၣ်လၢမံတၤသ့ၣ်အဟံၣ်တကပၤန့ၣ်လီၤ. လၢစံာ်ပျီပူၤ မံတၤသ့ၣ်အဟံၣ်အိၣ်တဖျၢၣ်လီၤအဃိသတးန့ၣ်န့ၣ် အဝဲကွၢ်ဝဲဒၣ်မံတၤသ့ၣ်အဟံၣ်န့ၣ်န့ၣ် ဖျါဝဲဒၣ်ဂ့ၤဂ့ၤန့ၣ်လီၤ. ဖီကစၢ်တဂၤအံၤန့ၣ်န့ၣ်နီၤ လၢအသးပူၤန့ၣ် အသးဒ့ဒီတပှၢ်လီၤ. မ့ၢ်အဝဲကဘၣ်လဲၤဖၠးကျဲဖဲဖဲအံၤဟီဧါ, မ့တမ့ၢ်ဘၣ်ဟီဒုဒီး မ့ၢ်ကဘၣ်ဃၣ်က့ၤအခိၣ်ဘျီဒုန့ၣ် ကက့ၤကဒါအံၤလၢသဝီပူၤဖဲကပ့ၤကျဲတဘိန့ၣ်ဟီဧါ. အဝဲကၠီၣ်ထံညီသးတကၠိၢ်ဖိနီၤ, အိၣ်တကၠိၢ်ဖိမးဒီး အဝဲဆၢတဲာ်လီၤသးတခါန့ၣ်လီၤနီၤ. ယကဘၣ်ပျံၤမနုၤဒ်လဲၣ်. ဝဲဆိကမိၣ်ထီၣ်ဝဲဒ်န့ၣ်ဝံၤဘျီဒုန့ၣ်န့ၣ် အဝဲလဲၤဖၠးဝဲဒၣ်လၢ မံတၤသ့ၣ်အဟံၣ်မဲာ်ညါကျဲန့ၣ်လီၤ. ကယဲၢ်မ့ၢ်သီခါတၢ်ထုကဖၣ် တၢ်ထုကဖၣ်သးကမီၤလၢအဝဲရိးဘၣ်န့ၣ်န့ၣ်နီၤ, အဝဲရိးထီၣ်ဝဲဒၣ်ခဲလၢာ်ခဲဆ့န့ၣ်လီၤ. အဝဲဟဲတခီခီဒီးရိးဝဲဒၣ်တၢ်ထုကဖၣ်တခီခီန့ၣ်လီၤ. လၢတၢ်တပလီၢ်သူၣ်ပလီၢ်သးဘၣ်ဆၢကတီၢ်န့ၣ်န့ၣ် ဆီမံၤဖးဒိၣ်တဘ့ၣ်န့ၣ်န့ၣ် ဟဲဖျါထီၣ်ဝဲ ဖူတထံၣ်ဃီဒီးနီၤ, တၢ်စံၣ်တဲာ်ဝဲဒၣ်လၢအမဲာ်ညါန့ၣ်လီၤ. အဝဲနာ်က့ၤသ့ၣ်န့ၣ် ဖုးသံပျီၢ်ဂီၤဘၣ်အသးန့ၣ်လီၤ. အဝဲရိးတၢ်ထုကဖၣ်တခီခီဒီး အဝဲဟဲကဒီးတခီခီန့ၣ်န့ၣ်နီၤ, ဘိးကတုၤဝဲဒၣ်လၢ မံတၤဒီးကၠီၤကၠံသ့ၣ်အဟံၣ်မဲာ်ညါလိၤလိၤလံန့ၣ်လီၤ. ဘၣ်မနုၤဃိလဲၣ်န့ၣ်န့ၣ် အဝဲမ့ၢ်လဲၤဖျးဝဲဒၣ် ကၠီၤကၠံဒီးမံတၤသ့ၣ်အဟံၣ်မ့ၢ်ဝံၤဘျီဒုန့ၣ် ကဘၣ်ခီဝဲဒၣ်ဒီးစံာ်တခိးမ့ၢ်ဝံၤမးဒီး ကတုၤထီၣ်လၢကါကျဲမုၢ်ခိၣ်န့ၣ်လီၤ. တုၤလၢမံတၤသ့ၣ်ဟံၣ်မဲာ်ညါဘျီဒုန့ၣ်န့ၣ် ဖီကစၢ်တဂၤအံၤန့ၣ်နီၤ, ရိးဒိၣ်ထီၣ်ဝဲဒၣ်တၢ်ထုကဖၣ်သ့ၣ်တဖၣ်အံၤန့ၣ်လီၤ. အခီၣ်ခါသ့ၣ်တဖၣ်နာ်က့ၤသ့ၣ်န့ၣ်န့ၣ် မၤချ့ထီၣ်ဝဲဒၣ်ဒ်အံၤဒ်ချ့ထီၣ်န့ၣ်လီၤ. ဖီကစၢ်တဂၤအံၤန့ၣ်န့ၣ် ပျံၤတၢ်တခီခီဒီး ရိးသီခါတၢ်ထုကဖၣ်တခီခီဒီး ထွဲချ့ထီၣ်ဝဲဒၣ်အခီၣ်ခါသ့ၣ်တဖၣ်တခီခီဒီးနီၤ, ပျံၤတၢ်အီၤဒီးပျံၤတၢ်ဒိၣ်ဒိၣ်, အမဲာ်ချံအီၤဒုန့ၣ် ဟးကွၢ်တၢ်လူၢ်န့ၣ်တထံၣ်ထံၣ်, လၢအံၤတထံၣ်ထံၣ်, တုၤလၢအဝဲထလၢထီၣ်ဝဲဒၣ်မံတၤဒီးကၠီၤကၠံဟံၣ်တစဲးဖိဘျီဒုန့ၣ်န့ၣ်နီၤ, အမဲာ်ချံန့ၣ် ဃၣ်ကွၢ်လီၤဘၣ်က့ၤတၢ်လၢလီၢ်ခံတထံၣ်န့ၣ်လီၤ. ဖဲန့ၣ်ဆၢကတီၢ်န့ၣ်န့ၣ် ဖီကစၢ်တဂၤ ကသါဘိကကမၣ်ကျဲန့ၣ်လီၤ. အဝဲထံၣ်ဘၣ်တၢ်န့ၣ်ဟီဒုန့ၣ်နီၤ, မံတၤတဂၤ ဆ့ၣ်နီၤဝဲဒၣ်လၢအဟံၣ်မဲာ်ညါဒီး ရၤလီၤဝဲဒၣ်အခိၣ်သၣ်အံၤဆူၣ်ဖုရူဒီးကးန့ၣ်လီၤ. ဖဲဖီကစၢ်ကွၢ်အီၤဆၢကတီၢ်န့ၣ်န့ၣ် မံတၤန့ၣ်န့ၣ် ဂဲၤဆၢထၢၣ်ဒီး ဝၢ်ဃီၤစုဒီး ကိးဃီၤဝဲဒၣ်ဖီကစၢ်န့ၣ်လီၤ. တဲလၢာ်တဂ့ၤ, ဖီကစၢ်တဂၤပျံၤတၢ်န့ၣ်နီၤ စံၣ်ဝဲတထံၣ်န့ၣ်နီၤ, အခီၣ်နၢၣ်ခံဒီးခံခိၣ်န့ၣ်ဒီသိၣ်န့ၣ်လီၤ. ပှၤသဝီဖိသ့ၣ်တဖၣ်န့ၣ် အမ့ၢ်ဘၣ်လဲၤဘၣ်က့ၤတၢ်န့ၣ်န့ၣ်နီၤ, လဲၤဖျးတဲာ်ဝဲဒၣ်မံကၠီၤသ့ၣ်, မံတၤသ့ၣ်ကၠီၤကၠံသ့ၣ်ဟံၣ်အမဲာ်ညါတဘူၣ်ဘၣ်. လဲၤဝဲဒၣ်လၢသဝီပူၤကျဲတဘိန့ၣ်လီၤနီၤ. တဘျီတခီၣ်န့ၣ် ပှၤသဝီဖိသ့ၣ်တဖၣ်န့ၣ် တဲဝဲဒၣ် မုၢ်နၤခီ 12 နၣ်ရံၣ် တၢ်ဆၢကတီၢ်တဖၣ်ပၣ်န့ၣ်ယါဒီး အသ့ၣ်ဝဲမ့ၢ်ဂဲၤဆၢထၢၣ်ဟးဖှံဟးဃၢန့ၣ်န့ၣ်နီၤ, အသ့ၣ်ဝဲထံၣ်ဘၣ်ဝဲဒၣ် မံတၤတဂၤနီၤ ဆ့ၣ်နီၤဝဲဒၣ်ဒီး ခိၣ်သၣ်အံၤဆူၣ်ဖုရူဒီးကးန့ၣ် လီၤပျံၤလီၤဖုးဒိၣ်မးန့ၣ်လီၤ. အဃိသတးန့ၣ်န့ၣ်နီၤ, ဖဲအသ့ၣ်ဝဲသဝီအံၤန့ၣ်န့ၣ် မုၢ်နၤခီဆၢကတီၢ်န့ၣ်န့ၣ် မတဂၤမးတအိးထီၣ်ဟံၣ်မဲာ်ညါကြဲးလၢၤဘၣ်. ဒီးမတဂၤမးစံၣ်လီၤဟးဖှံဟးဃၢတဘူၣ်လၢၤဘၣ်. ဖီကစၢ်တဂၤ ဘၣ်တၢ်လီၤအီၤဝံၤ ဘၣ်တၢ်မၤတၢအီၤဝံၤ ပူၤကွံာ်တနွံအလီၢ်ခံန့ၣ်န့ၣ် လၢသဝီပူၤပှၤမူၤသ့မူၤမ့ၤတဖုန့ၣ်န့ၣ်နီၤ, ဆဲးဒူဆဲးကိးထီၣ်သးဒီး လဲၤကွံာ်ဝဲဒၣ် မံတၤသ့ၣ်အဟံၣ်ဒီးလၢၢ်ယါဒီး ဖဲအကျါတဂၤန့ၣ်န့ၣ် ကိးပသူဒီးကွၢ်ဃီၤတၢ်လၢ မံတၤသ့ၣ်ဟံၣ်တကပၤဘျီဒုန့ၣ်နီၤ, ကိးပသူတဲထီၣ်ဝဲဒၣ်လၢ ဟၢ, ယနၢ်ဟူလၢပှၤသဝီဖိသ့ၣ်တဲဝဲဒၣ်, နသုသံဘျီဒု နသုတစိၤတလိၤဘၣ်တမ့ၢ်ဧါ. ဟၢ, ပှၤသဝီဖိသ့ၣ်တဖၣ်န့ၣ် မ့ၢ်ပျံၤနၤပျံၤဒၣ်ဝဲ, မ့မ့ၢ်ယၤဒု ယတပျံၤနသုနီတစဲးဘၣ်. အဝဲတဲဝဲဒၣ်ဒ်န့ၣ်ဘျီဒုန့ၣ် ဆိၣ်လီၤဝဲထုလီၤဝဲတထံၣ်န့ၣ်နီၤ, လဲၤလိာ်ပံန့ၣ်လီၤ. ဘျီဒုန့ၣ် လၢအကျါတဂၤန့ၣ်န့ၣ်နီၤ, မူၤတကဲလံက့ဘၣ်, တဲထီၣ်ကဒီးဝဲဒၣ်, ဖဲလဲၣ် တဲပြဲၣ်မုၣ်မံတၤ, နမ့ၢ်ဘူၣ်တၢ်န့ၣ်မး နသးတံၤမ့ၢ်အိၣ်န့ၣ် လဲၤပျးယခံလၢယဟံၣ်န့ၣ်ဟီ, တဘၣ်လိၣ်နဟးဆ့ၣ်နီၤလၢဖီဖီမုၣ်တကွၢ်မုၣ်လၢဝၤဟံၣ်မဲာ်ညါဘၣ်. နမ့ၢ်ဘူၣ်တၢ်န့ၣ် လဲၤပိာ်လၢယခံအီၤ, နၢ်ဟူဧါ တဲပြဲၣ်မုၣ်မံတၤ. မၤကဒီးလၢခံတနံၤဘျီဒုန့ၣ်န့ၣ်နီၤ, ဖဲမနၤကပှၤလၢဆိၣ်ဝဲဒၣ်ကၠီၤကၠံ ဃ့ဘူၣ်ကၠီၤကၠံတဂၤန့ၣ်န့ၣ်, အဝဲကၢထီၣ်က့ၤအကျီၢ်ဘျီဒုန့ၣ်န့ၣ်နီၤ, အဝဲကက့ၤနုာ်လီၤဝဲဒၣ်လၢသဝီပူၤန့ၣ်လီၤ. ဖဲန့ၣ်ဆၢကတီၢ်န့ၣ်န့ၣ်နီၤ, လၢအလီၢ်ခံန့ၣ် ပှၤဟဲဒဲဝဲဒၣ်အကိာ်ကျါခံတဂၤန့ၣ်လီၤ. မ့ၢ်မတဂၤဒဲယကိာ်ကျါခံလဲၣ်ယၤဒီးနီၤ, အဝဲဃၣ်ကွၢ်အလီၢ်ခံဘျီဒုန့ၣ်, အဝဲတထံၣ်ပှၤနီတဂၤဘၣ်. ဘျီဒုန့ၣ်နီၤ, အိၣ်တကၠိၢ်ဖိဘျီဒုန့ၣ် လၢအလီၢ်ခံတကပၤန့ၣ်နီၤ, ပှၤထိ လီၤဂာ်ဒ်သိးဒီးပှၤထိအီၤဒီးစုခိၣ်သၣ်ဆူၣ်ဆူၣ်န့ၣ်လီၤ. ပှၤတဂၤအံၤသးပှံၢ်ထီၣ်တၢ်ဘျီဒုန့ၣ် တဲထီၣ်ဝဲဒၣ်လၢ မတဂၤလဲၣ်နၤထိယၤ, မ့ၢ်ဘူၣ်တၢ်န့ၣ် နဲၣ်ဖျါထီၣ်သးတထံၣ်ဧါ. ပှၤတဂၤအံၤန့ၣ် က့ၤတဲပျးဝဲဒၣ်လၢသဝီပူၤယါဒီး တဲဝဲဒၣ်, တုၤလၢယဃ့ဘူၣ်အီၤဒ်န့ၣ်ဘျီဒုန့ၣ်န့ၣ်, ကၠီၤကၠံန့ၣ် ပၢၢ်ထီၣ်လၢယမဲာ်ညါတထံၣ်ဃီဒီး အဝဲထိဝဲဒၣ်ယမဲာ်တကွီၤယါဒီး ကၠီၤကၠံန့ၣ်, ဘျီဒုန့ၣ် တဲဝဲဒၣ် အထိယၤဘျီယကတူၢ်ဝဲလဲၣ်, ယၤနာ်က့ၤသ့ၣ်ယက့ၤထိကဒါအီၤ နၤထိယၤထိဒီး ကနိလီၤသးလီၤဃံၢ်လၢစံာ်ပျီပူၤအူတရံးဘၣ်ပဝ့ၤယါဒီး ပှၤသဝီဖိဘၣ်ကနီၤနီၤန့ၣ် ထံၣ်ဝဲဒၣ်လီၤမးနီၤ, ဘၣ်ဆၣ်သနာ်က့ထံၣ်ဝဲဒၣ်ထဲ ပှၤသဝီဖိလၢအမူၤကျီၢ်ကက့ၤမူၤကျီၢ်တဂၤအံၤလီၤမးနီၤ, ထီၣ်လၢတၢ်ဖီခိၣ်ထံၣ်ထံၣ် လီၤလၢတၢ်ဖီလာ်ထံၣ်ထံၣ် မ့ၢ်မၤက့ၤမနုၤဒ်လဲၣ်ယါဒီးနီၤ. ပှၤလၢအထံၣ်ဒၣ်ပှၤသဝီဖိသ့ၣ်တဖၣ်အံၤဟီဒု ဆိကမိၣ်ဝဲဒၣ်လၢ ပှၤတဂၤအံၤဒုပျုၢ်လံဧါသ့ လၢစံာ်ပျီပူၤန့ၣ်န့ၣ် အူတရံးဘျီဒုန့ၣ် ထိတၢ်တဂၤလီၤ, လီၤဃံၢ်လီၤဃိးဒီးထိတၢ်တဂၤလီၤယါဒီးနီၤ. ပှၤဆိကမိၣ်လၢပှၤဝဲအံၤဒုးပျုၢ်လံနီၤ. ပှၤကွၢ်ဘျီဒုးန့ၣ်နီၤ ပှၤကွၢ်ဒုးတၢ်အံၤဒုးဆ့ၣ်န့ၢ်တဂ့ၤလၢၤဘၣ်. ပှၤလဲၤတွံၢ်အီၤဘျီဒုးန့ၣ်နီၤ ပှၤသဝီဖိသ့ၣ်တဖၣ်န့ၣ် ထံၣ်ဘၣ်ဝဲဒၣ်လၢပှၤတဂၤအံၤအမဲာ်လိၤန့ၣ်နီၤ အုၣ်လုာ်အုၣ်လါဒီးညီထီၣ်ဝဲဒၣ်န့ၣ်လီၤ. ဖဲန့ၣ်မးဒီးပှၤသဝီဖိသ့ၣ်တဖၣ်န့ၣ် နာ်အီၣ်ဝဲဒၣ်လၢ ပှၤတဂၤအံၤထိဒီးကၠီၤကၠံနီၢ်ကီၢ်လီၤမုၢ်နီၤ. မ့မ့ၢ်လၢပှၤဃ့ဘူၣ်မံတၤအတဲဝဲဒၣ်လၢ မ့ၢ်ဘူၣ်ဒၣ်န့ၣ် ဟဲပိာ်ယခံလၢယဟံၣ်တဂၤန့ၣ်မးနီၤ. အဝဲတိလိာ်သးလၢမံတၤလံနီၤ. ပှၤတဂၤန့ၣ်ဟီဒုးန့ၣ် မ့ၢ်ပှၤတဂၤလၢတၢ်အိၣ်တၢ်ယၢၤတစဲးယါဒီး ဖဲသဝီပူၤန့ၣ် အိၣ်ဝဲဒၣ်ဒီးဟံၣ်တၢၤခံကထြၢ အဝဲဒၣ် အဝဲမံဝဲဒၣ်လၢဟံၣ်ဖီခိၣ်တကထြၢယါဒီးနီၤ. ကဲဝဲဒၣ်သဝီဒ်အံၤဒုး မုၢ်ဟါလီၤဒီးပှၤမံလီၤနီၤ. မ့မ့ၢ်လၢဝ့ၢ်ပူၤဟီဒုးဒီး အနၣ်ရံၣ် 10 10 ဘျဲၣ်လံ ဘၣ်ဆၣ်သနာ်က့န့ၣ် ပှၤလဲၤပှၤက့ၤပှၤပှ့ၤအီၣ်ပှ့ၤအီၣ်ဒၣ်ဒ်န့ၣ်နီၤ. မ့မ့ၢ်လၢသဝီဒုးခဲအံၤဒုးပှၤမံလၢာ်လံ. တၢ်ဆၢကတီၢ်န့ၣ် ကအိၣ်ဝဲဒၣ်လၢအနၣ်ရံၣ် 10 ဘျဲၣ်လံန့ၣ်လီၤ. ပှၤသးစၢ်ဖိတဂၤလၢအဃ့ဘူၣ်မံတၤတဂၤအံၤန့ၣ်န့ၣ်နီၤ အဝဲမံဝဲဒၣ်တန့ၢ်ဘၣ်. အဝဲဟဲစံၣ်လီၤဝဲဒၣ်လၢအဟံၣ်ဖီလာ်တကထြၢဘျီဒုန့ၣ်န့ၣ် အဝဲလဲၤဃီၤဝဲဒၣ်လၢဟံၣ်လီၢ်ခံလီၤဒုန့ၣ် လဲၤဘျၢၣ်အီဝဲဒၣ်ထံတခွးန့ၣ်လီၤ. ဒီးအဒၤမံတဖိတဖျၢၣ်န့ၣ်န့ၣ်နီၤ အဝဲလ့လီၤဝဲဒၣ်လၢဖၣ်ကပူၤတကပၤဒီး မ့ၢ်တၢ်အီၣ်တၢ်အီကအိၣ်တမံၤမံၤဒံးဧါယါဒီးနီၤ. ဖဲအဝဲလ့လီၤဒီးဒၤမံအဝဲကွၢ်တၢ်ဆၢကတီၢ်န့ၣ်န့ၣ် အထံၣ်ဝဲဒၣ်ပိာ်မုၣ်တဂၤ ဆ့ၣ်နီၤဝဲဒၣ်လၢတၢ်အီၣ်မ့ၤစပွဲလိၤအံၤန့ၣ်လီၤ. ဘၣ်ဆၣ်သနာ်က့ ပိာ်မုၣ်တဂၤအံၤန့ၣ်န့ၣ်နီၤ ဆ့ၣ်နီၤန့ၣ် တမ့ၢ်ကွၢ်ဃီၤဒၣ်လၢအအိၣ်တကပၤဘၣ်. ဃၣ်ဒူးချၢသးဒီးအီၤန့ၣ်လီၤ. အဝဲလ့ကွၢ်ဒီးဒၤမံဘျီဒုန့ၣ် အဝဲစံးကွၢ်ဝဲဒၣ်, မိၢ်ဧၢ, နၤဧါမိၢ်. အဝဲကိးထီၣ် အဝဲကိးဝဲဒၣ်ပှၤလၢအိၣ်လၢဟံၣ်ပူၤမံၤတဂၤတဂၤတဂၤ ဘၣ်ဆၣ်သနာ်က့န့ၣ်န့ၣ်နီၤ တၢ်တကိးဆၢက့ၤအီၤဘၣ်. တၢ်တဃၣ်ကွၢ်လီၤတၢ်လၢအအိၣ်က့ဘၣ်. အသးတထီလၢၤဘၣ်အဃိသတးန့ၣ်န့ၣ် အဝဲလဲၤဂီၤဝဲဒၣ်လၢပိာ်မုၣ်တဂၤအံၤအိၣ်ဘျီဒုန့ၣ် ယစံးနၤနၤမတဂၤလဲၣ်ဒီး နတတဲဆၢယၤ. အဝဲဖီၣ်ထီၣ်ဝဲဒၣ်ပိာ်မုၣ်တဂၤအံၤဖံဘၣ်ခိၣ်ဘျီဒုန့ၣ်န့ၣ်နီၤ အဝဲဃၣ်ဃီၤဝဲဒၣ်ပိာ်မုၣ်တဂၤအံၤလၢအအိၣ်တကပၤန့ၣ်လီၤ. အဝဲလ့တံၢ်လီၤဝဲဒၣ်ပိာ်မုၣ်ဖိတဂၤအံၤမဲာ်ဒီးဒၤမံဒီး အဝဲဖုးသံပျီၢ်ဂီၤဘၣ်အသးန့ၣ်လီၤ. ထံၣ်ဘၣ်ဝဲဒၣ်အံၤန့ၣ် မံတၤတဂၤအမဲာ်ချံသ့ၣ်တဖၣ်န့ၣ် ပိာ်ကဖျိးကတိၤထီၣ်န့ၣ်လီၤ. လၢအကိာ်ဘိလိၤန့ၣ်န့ၣ် သွံၣ်သ့ၣ်တဖၣ်ဟဲလီၤကၠီၤဝဲဒၣ်န့ၣ်လီၤ. မိၢ်ဧၢ, မၤစၢၤမိၢ်ဧၢ, မိၢ်မိၢ်ပၢ်ပၢ်ဧၢ ယၤဒီးနီၤ. ပှၤတဂၤအံၤကိးပသူထီၣ်ဒ်န့ၣ်ဘျီဒုန့ၣ် တၢၢ်ကွံာ်ဝဲဒၣ်မံဘျီ ကက့ၤထီၣ်စံၣ်လၢဟံၣ်ပူၤယၤဒီး ဖဲန့ၣ်ဆၢကတီၢ်န့ၣ်န့ၣ် မံတၤန့ၣ်န့ၣ် ဖီၣ်တံၢ်ဃာ်ဝဲဒၣ်ပှၤတဂၤအံၤကိာ်ဘိဒီး ဘ့ၣ်တံၢ်ဃာ်ဝဲဒၣ်ပှၤတဂၤအံၤအကိာ်ဘိန့ၣ်လီၤ. နၤလီၤတမ့ၢ်ဧါ, နတဲယၤ, မ့ၢ်ဘူၣ်ဒၣ်န့ၣ် ဟဲပိာ်ယခံယၤနတဲ, အခါအံၤယဟဲလံ, ယကအိၣ်လၢနဟံၣ်လီၤ. မံတၤန့ၣ်န့ၣ် တဲအီၤဒ်န့ၣ်တခီခီဒီး ဘ့ၣ်အကိာ်ဘိတခီခီန့ၣ်လီၤ. ဖဲန့ၣ်ပှၤတဂၤအံၤ ပှၤသးစၢ်ဖိတဂၤအံၤန့ၣ်န့ၣ်နီၤ ကိးပသူအုးအုးအါအါဒီးနီၤ အမိၢ်ပၢ်သ့ၣ်န့ၣ်န့ၣ် နီၣ်ထီၣ်သးဒီး ဟဲဃီၤလၢအအိၣ်န့ၣ်လီၤ. မံတၤတဂၤ တုၤလၢပှၤဟဲတုၤဘျီဒုန့ၣ်န့ၣ် လီၤမၢ်အံၤဝဲဒၣ်တဘျီဃီန့ၣ်လီၤ. ပှၤသးစၢ်ဖိတဂၤအံၤ အိၣ်က့ၤလၢအဟံၣ်မးတဘူၣ်လၢၤဘၣ်, ဘၣ်ဟးပျီအိၣ်က့ၤဟံၣ်န့ၣ်လီၤနီၤ. ဘၣ်ဆၣ်သနာ်က့ မ့မ့ၢ်လၢမံတၤဟီဒုန့ၣ်န့ၣ် အသးတမံဒံးဘၣ်နီၤ, ဟဲလီၤဝဲဒၣ် ပှၤသးစၢ်ဖိတဂၤလၢဃ့ဘူၣ်အီၤတဂၤအံၤ အဟံၣ်ဖိဃီဖိသ့ၣ်တဖၣ်န့ၣ်နီၤ, ဟဲလီၤဝဲဒၣ်သပှၢ်န့ၣ်လီၤနီၤ. တဘျီတခီၣ်န့ၣ် ဟးသီၣ်နီၤ, မ့ၢ်ဘျီဒုန့ၣ် ဒိတကျိးတၢ်ပီၢ်တၢ်သီၣ်, မ့ၢ်ဘျီဒုန့ၣ် မၤလီၤတဲာ်တပၢၤနီၣ်ဒိသ့ၣ်သီၣ်နီၤ. ဘၣ်တနၤန့ၣ်န့ၣ်နီၤ, ပှၤသးစၢ်ဖိလၢဃ့ဘူၣ်အီၤတဂၤ အတခွါမုၣ်န့ၣ်န့ၣ် ထံၣ်ဝဲဒၣ်မံတၤတဂၤ ဆ့ၣ်နီၤဝဲဒၣ်လၢဟံၣ်ဖီလာ်ဘျီဒုန့ၣ်န့ၣ်နီၤ, ရၤလီၤဝဲဒၣ်ဒီးအခိၣ်သၣ်ဟံးဆူၣ်ဖုရူဒီးကးအံၤန့ၣ်လီၤ. အတခွါမုၣ်နာ်က့သ့ၣ်န့ၣ်န့ၣ်နီၤ ဖုးသံပျီၢ်ဂီၤဒီးကလးဘိကဟးမးလီၤနီၤ. အိၣ်ဂ့ၤဝဲဒၣ်ဖဲဟံၣ်တဖျၢၣ်အံၤတဘူၣ်လၢၤဘၣ်ဒီးနီၤ, က့ၤစံၣ်အိၣ်ကဒါအံၤ က့ၤကဒါအံၤဝဲဒၣ်လၢအကစၢ်သဝီဒ်န့ၣ်လီၤ. ဖဲပှၤသးစၢ်တဂၤအံၤဟံၣ်န့ၣ်န့ၣ်နီၤ အမိၢ်ပၢ်သ့ၣ်န့ၣ် သူၣ်စိးသးစိးတကဲလံဘၣ်နီၤ, ကိးဝဲဒၣ်သီဘံသီခါနီၤ, မၤဘူၣ်မၤဘါတၢ်, ထုကဖၣ်သးကမီၤတၢ်, ယိၤပယဲၢ်သ့ၣ် ဘၣ်ဆၣ်သနာ်က့န့ၣ်နီၤ မံတၤန့ၣ်န့ၣ် အိၣ်ဒံးဒၣ်တၢ်လၢအသ့ၣ်ဝဲဟံၣ်ပူၤဒံးန့ၣ်လီၤနီၤ. လီၢ်ခံကတၢၢ်န့ၣ်န့ၣ် အသ့ၣ်ဝဲဟံၣ်ဖိဃီဖိဒီတမံၤသးစူၤန့ၣ်န့ၣ် ဘၣ်ဟးအိၣ်ဂ့ၤဝဲဒၣ်လၢသဝီလၢအဃၣ်ဃၢၤတဖျၢၣ်န့ၣ်လီၤ. အခါအံၤန့ၣ်န့ၣ် လၢအသ့ၣ်ဝဲဟံၣ်န့ၣ်န့ၣ် မ့ၢ်မံတၤတဂၤအိၣ်ဒံးဧါ, မ့ၢ်အစိၤအလိၤလံဧါ, မ့ၢ်အမၤမနုၤဒ်လဲၣ်ဒုး ယတသ့ၣ်ညါလၢၤဘၣ်. အဃိသတးန့ၣ်န့ၣ်နီၤ တၢ်လၢတၢ်ဝံတၢ်ကလၤ တၢ်ဝံတၢ်နါ နးနးပဝး တၢ်လၢပျုၤတကပၤန့ၣ်န့ၣ်နီၤ ပတထံၣ်ဘၣ်အီၤဘၣ်. ဘၣ်ဆၣ်သနာ်က့ ပမ့ၢ်တပျံၤအီၤဘၣ် ဘၣ်ဆၣ်သနာ်က့န့ၣ်န့ၣ် တဘၣ်လဲၤဃ့ဘူၣ် လဲၤဃ့စ့ၢ်ကီး လဲၤတၤဒီကျိၣ်တၤဒီစ့တဂ့ၤ. မ့ၢ်ဘၣ်လၢပကန့်လီၤဖုၣ်အဆၢကတီၢ်န့ၣ်န့ၣ်နီၤ, ပကဘၣ်တၢ်ကီတၢ်ခဲဒီးတကးဒံးဘၣ်မးန့ၣ် ပသးသမူမးန့ၣ် ဟးထီၣ်သ့န့ၣ်လီၤ. ဘၣ်ကနီၤနီၤန့ၣ်နီၤ, တသ့သမာဓိ သီလသမာဓိသ့ၣ်တအိၣ်နီတမံၤဒံးဘၣ်. လဲၤထီၣ်စ့ၣ်နီၤစ့ၣ်တယါ လဲၤထီၣ်အါထိးတယါလၢပှၤပူၤပူၤ ပှၤသွၣ်ခိၣ်အဖီခိၣ်ယါဒီးနီၤ, ဖဲဖဲန့ၣ် နနၤဘဝနီၤ တၢ်ကလုာ်ကလၤသ့ၣ်တဖၣ်န့ၣ်န့ၣ် မၤပျံၤမၤဖုးသ့ၣ်ဝဲဘျီဒုန့ၣ်န့ၣ်နီၤ ဟးက့ၤစံၣ်ဒီးပျုၢ်ထီၣ်တြီၤထီၣ်သ့ၣ်တဖၣ်န့ၣ်န့ၣ် ယထံၣ်ဘူးဘၣ်ဒီဒူၣ်ညါနီၤ. တမ့ၢ်လၢ Ringo ပှၤတဲတၢ်ဖိတဂၤအံၤထံၣ်ဘူးတမ့ၢ်ဘၣ်နီၤ. ပှၤထံၣ်ဘူးဒၣ်န့ၣ်နီၤ လၢတၢ်တဲဖိတယုၢ်အပူၤအံၤန့ၣ် ပှၤကွဲးတၢ်တဲတယုၢ်တဂၤအံၤန့ၣ် တဲဝဲဒၣ်လၢအထံၣ်ဘူးဘၣ်ဟီနီၤ. ခဲကီးပှၤဒိကနၣ်တၢ်ဖိသ့ၣ်တဖၣ် ကဆိကမိၣ်ဒီးလၢယၤဒီးနီၤ. တၢ်ဂ့ၢ်တၢ်ကျိၤတၢ်ကစီၣ်ဝဲအံၤန့ၣ်န့ၣ် လၢ 2015 ခါန့ၣ်န့ၣ်နီၤ အပၣ်ဃုာ်ဝဲဒၣ်လၢမုၢ်ခ့သတင်းစာပူၤ လၢ Facebook ပူၤသ့ၣ်လီၤဝဲဒၣ်န့ၣ်လီၤနီၤ. အတဲဝဲဒၣ်ဒ်န့ၣ်ယါဒီးနီၤ. ပှၤလၢအတဲပၠးယၤတဂၤန့ၣ် အကဲဝဲဒၣ်ပှၤသဝီဖိဖဲန့ၣ်လီၤမး. ဘၣ်မနုၤဃိလၢပတကိးထီၣ်လၢ ပှၤသဝီဖိသ့ၣ်လၢအဃၣ်ဃၢၤမံၤဘၣ်န့ၣ်ဟီဒုန့ၣ်န့ၣ် ယဆိကမိၣ်ပှၤဒိကနၣ်တၢ်ဖိသ့ၣ်ကနၢ်ပၢၢ်လီၤနီၤ. မ့မ့ၢ်အခါအံၤဟီဒုန့ၣ် မံတၤဒဲကၠီၤကၠံဒီးအဖိန့ၣ် မ့ၢ်ကၠိလိာ်လံဧါဒု ယတသ့ၣ်ညါဘၣ်. ဘၣ်မနုၤဃိလဲၣ်န့ၣ်န့ၣ် တံၤသကိးလၢအတဲပၠးယၤတၢ်ဂ့ၢ်တဂၤအံၤန့ၣ်န့ၣ် ယတန့ၢ်ထံၣ်လိာ်သးဒီးအီၤဘၣ်ဖးယံာ်လံမး. မ့ၢ်တၢ်တဲဖိတယုၢ်အံၤန့ၣ် ကတၢၢ်အံၤဝဲဒၣ်ဖဲအံၤန့ၣ်လီၤ. စံးဘျုးဘၣ်ဒီပုၢ်ဝဲၢ်မိၢ်ပၢ်သရၣ်သမါသ့ၣ်တဖၣ်လၢ ဒိကနၣ်ဘၣ် Rainbow Karen Story Channel အံၤန့ၣ်လီၤ. မ်နသုကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ မၤန့ၢ်အီၣ်ကဲပူၤဒုၣ်ပူၤဒါနၢၤဒုၣ်နၢၤဒါဒီး ကစၢ်ယွၤကဆိၣ်ဂ့ၤနသုကိးဒံကိးဂၤဒဲးဒီး တၢ်ထံတၢ်တီကစၢ်ကဆိၣ်ဂ့ၤနသုကိးဒံကိးဂၤဒဲးန့ၣ်တက့ၢ်. နၤလၢအဂ့ၤ, နၤလၢအမုာ်.